ပှဲၤဒီးတၢ်စံးဘျုးကစၢ်ယွၤန့ၣ်လီၤ. အဃိဒီးတချုးလၢပစးထီၣ် ပလဲၤဒံးဆူတၢ်ဘူၣ်ထီၣ်ဘါထီၣ်ကစၢ်ယွၤဒံးဘၣ်န့ၣ်ဒီး, ပကသးဝံၣ်စံးထီၣ်ပတြၢၤသိပကစၢ်ယွၤလၢ တၢ်သးဝံၣ်သ့ၣ်တဖၣ်, ဒီးလၢသးဒီဖျၢၣ်ညါတနံၤညါအံၤ ပကစံးထီၣ်ပတြၢၤသိပကစၢ်ယွၤ, တၢ်သးဝံၣ်အဆိကတၢၢ်တယုၢ်လၢပကသးဝံၣ်န့ၣ်မ့ၢ်ဝဲဒၣ် ပာ်ထီၣ်နဲ, ပာ်ထီၣ်နဲ, ဒီးတၢ်သးဝံၣ်ခံယုၢ်တယုၢ်န့ၣ် ကမ့ၢ်ဝဲဒၣ် လၢာ်လၢာ်ဆ့ဆ့ ပကပာ်ထီၣ် ပတၢ်ဝံတၢ်ယိးအဃၢသ့ၣ်တဖၣ်, ပတၢ်ကိၢ်တၢ်ဂီၤ, ပတၢ်ဆူးတၢ်ဆါတၢ်ကွၢ်ဆၢၣ်မဲာ်, ပဝဲတနီၤနီၤဘၣ်သ့ၣ်သ့ၣ် ပကအိၣ်ဒီးဒ့ၣ်ခိၣ်ကမၣ်ဂီၤသ့ၣ်တဖၣ် ပာ်ထီၣ် ပာ်ထီၣ်ခဲလၢာ်, ပဝဲတနီၤနီၤဘၣ်သ့ၣ်သ့ၣ် လၢတၢ်မၤလိမၤဒိးအပူၤ ပကအိၣ်ဒီးတၢ်ကီတၢ်ခဲအကလုာ်ကလုာ်မျိုးမျိုး ပာ်ထီၣ်, ပကပာ်ထီၣ်သကိးဆူပကစၢ်အလိၤ, လၢကစၢ်ကမၤစၢၤပှၤအဂီၢ်န့ၣ်တက့ၢ်. ပာ်ထီၣ်နဲ, ပကဂဲၤဆၢထၢၣ်ဒီးသးဝံၣ်သကိး, ပကစံးထီၣ်ပတြၢၤသိပကစၢ်ယွၤ, ပကပာ်ထီၣ်ကယဲၢ်မ့ၢ်ပတၢ်ဝံတၢ်ယိးသ့ၣ်တဖၣ် ဆူပကစၢ်အအိၣ်န့ၣ်တက့ၢ်. လၢတၢ်သးတဖျၢၣ်ဃီ, တနံၤညါအံၤ ပကစံးထီၣ်ပတြၢၤကစၢ်ယွၤ, ပကမၤလၤကပီၤကစၢ်ယွၤ, ဒီးပကဒိးအးလီၤက့ၤပသးပနီၢ်ခိ, ပကပာ်ထီၣ်သကိး ပတၢ်ဝံတၢ်ယိးခဲလၢာ်ဆူပကစၢ်အလိၤ, လၢကမၤစၢၤပှၤအဂီၢ်န့ၣ်တက့ၢ်. တၢ်မုၢ်တၢ်လၢ်, တၢ်မုၢ်တၢ်လၢ် ဃုထံၣ်မၤမှံနၤ, မ့ၢ်နလီၤပှၤလၢနတၢ်သးလီ ခရံာ်ကစၢ်အိၣ်ခိးနၤလၢကမၤဘျါ နတၢ်ဆူးတၢ်ဆါ တၢ်ကိၢ်ဂီၤခဲလၢာ်, ပာ်ထီၣ်န့ၣ်, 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 အဝဲကမၤပူၤက့ၤလၢတၢ်ဘၣ်ပှၤ, ပာ်ထီၣ်န့ၣ်, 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 လၢယ့ၣ်ၡူးပာ်ထီၣ်န့ၣ်, အဝဲကဟ့ၣ်က့ၤနၤလၢတၢ်သးမုာ်. တနံၤညါအံၤ တၢ်ဝံတၢ်ယိးလၢအိၣ်ဒီးပှၤခဲလၢာ်ခဲလၢာ်, ခဲလၢာ်, ပကပာ်ထီၣ်ဆူပကစၢ်အလိၤ, လၢကမၤဖှံန့ၢ်ပှၤ, လၢကမၤဘျါန့ၢ်ပှၤ, လၢကမၤဘၣ်လီၢ်ဘၣ်စးန့ၢ်ပှၤအဂီၢ်န့ၣ်တက့ၢ်. အမ့ၢ်တၢ်လၢအရ့ဒိၣ်လီၤ. နကလဲၤခီဘၣ်ကျဲလၢ, နကလဲၤခီဘၣ်ကျဲလၢတၢ်ဂ့ၢ် တၢ်ကီတၢ်ခဲ ဖဲလၢပဘူၣ်ထီၣ်ဘါထီၣ်ကစၢ်ယွၤတဘျီလၢ်လၢ်န့ၣ်, ပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်ကံၢ်သးလဲ, လၢတၢ်မ့ၢ်တၢ်တီနီၢ်နီၢ်န့ၣ်လီၤ. တနံၤညါအံၤ ပတၢ်ရ့ဒီးကစၢ်ယွၤမ့ၢ်တၢ်လၢအရ့ဒိၣ်လီၤ. ပဟဲဘူၣ်ထီၣ်ဘါထီၣ်ကစၢ်ယွၤ, မ့တမ့ၢ်လၢပဟ့ၣ်လီၤအးလီၤပသးပနီၢ်ခိခဲလၢာ်ဆူကစၢ်ယွၤအအိၣ်အံၤန့ၣ်ဒီး, တနံၤညါအံၤ ပတၢ်ရ့ဒီးကစၢ်ယွၤတမ့ၢ်တၢ်လၢအတုၤထီၣ်ထီၣ်ဘးဘၣ်. အဃိဒီး တၢ်သးဝံၣ်တယုၢ်လၢပကသးဝံၣ်အီၤအခဲအံၤန့ၣ်, မ့ၢ်တၢ်သးဝံၣ်တယုၢ်လၢအဒုးသ့ၣ်နီၣ်ထီၣ်က့ၤပှၤ, လၢပကဘၣ်ဟ့ၣ်လီၤအးလီၤပသး လၢလၢပှဲၤပှဲၤလၢာ်လၢာ်ဆ့ဆ့, ဆူပကစၢ်ယွၤအစုပူၤ, လၢတၢ်ဘူၣ်ထီၣ်ဘါထီၣ်က့ၤကစၢ်ယွၤ, တဘျီဘၣ်တဘျီ တဘျီဘၣ်တဘျီအဃိဒီး, ပဝဲကိးဂၤဒဲး တကတီၢ်နၣ်ရံၣ်ခဲအံၤ, လၢတၢ်ဟ့ၣ်လီၤအးလီၤက့ၤပသးပနီၢ်ခိခဲလၢာ်ဆူပကစၢ်ယွၤအအိၣ်, ဒီးပကနုာ်လီၤသကိးလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဂီၢ်န့ၣ်, ပကသးဝံၣ်သကိးတၢ်သးဝံၣ် ခိၣ်တီလၢအစံးဘၣ်ပှၤလၢာ်လၢာ်ဆ့ဆ့န့ၣ်လီၤ. လၢနသးစီဆှံ, လၢနသးစီဆှံအဂီၢ်ပူၤ မ့ၢ်ယဟဲနုာ်, ယၤဝဲလၢယကတီၢ်လီၤလၢနမဲာ်ညါ, ယွၤယကစၢ်တူၢ်လိာ်ဘၣ်နဲဒၣ် ယသးယနီၢ်ခိဒီးယတၢ်ဆိကမိၣ်တဖၣ်, ဟ့ၣ်လီၤအးလီၤခဲလၢာ်ခဲဆ့ ခဲအံၤလၢနမဲာ်ညါ, ယဘူၣ်ထီၣ်ဘါထီၣ်နၤလၢယသူၣ်ယသး, လၢနသးစီဆှံအဂီၢ်ပူၤ မ့ၢ်ယဟဲနုာ်, ယၤအခွဲးလၢယကတီၢ်လီၤလၢနမဲာ်ညါ, ယွၤယကစၢ်တူၢ်လိာ်ဘၣ်နဲ ယသးယနီၢ်ခိဒီးယတၢ်ဆိကမိၣ်တဖၣ်, ဟ့ၣ်လီၤအးလီၤခဲလၢာ်ခဲဆ့ ခဲအံၤလၢနမဲာ်ညါ, ယဘူၣ်ထီၣ်ဘါထီၣ်နၤလၢယသူၣ်ယသး, လၢလၢာ်ဆ့ဆ့ ဟ့ၣ်လီၤလၢနစုပူၤ, လၢလၢာ်ဆ့ဆ့ ဘူၣ်ထီၣ်ဘါထီၣ်နၤ ယွၤယကစၢ်, လၢလၢာ်ဆ့ဆ့ မၤပိာ်လၢနစုပူၤ သိယၤဘီယၤ ဒ်တၢ်ဘၣ်နသး, ယတၢ်ခဲလၢာ်ခဲဆ့ ဟ့ၣ်လီၤလၢနစု, လၢလၢာ်ဆ့ဆ့, လၢလၢာ်ဆ့ဆ့ ဟ့ၣ်လီၤလၢနစုပူၤ, လၢလၢာ်ဆ့ဆ့ ဘူၣ်ထီၣ်ဘါထီၣ်နၤ ယွၤယကစၢ်, လၢလၢာ်ဆ့ဆ့ မၤပိာ်လ နကဲစ့လီၤလၢနစု ယတၢ်ခဲလၢာ်ခဲဆ့, ယတၢ်ခဲလၢာ်ခဲဆ့လီၤလၢနစု ယွၤပကစၢ်ဧၢ, ပအ့ၣ်လိာ်အါလိာ်သးပနီၢ်ခိ တၢ်ခဲလၢာ်ခဲဆ့အံၤ ဆူပကစၢ်အအိၣ်လီၤ. ပတမ့ၢ်ပတၢ်ဒၣ်ပဝဲမး, ပမ့ၢ်ကစၢ်အတၢ်လီၤ. အဃိဒီးကစၢ်ဧၢ, သူပှၤ, သိပှၤ, ဘီပှၤဒ်တၢ်ဘၣ်ကစၢ်အသးအသိး, ဆၢကတီၢ်နၣ်ရံၣ်အံၤ လၢတၢ်ရ့လိာ်ပသးဒီးပကစၢ်, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ်ဒီး, ကစၢ်ဧၢ, မ်ပသုတမ့ၢ်တၢ်လၢအဖျါလၢခိတဂ့ၤ. ပကမ့ၢ်စဲဃဲး ဆၣ်ဖိဖိခွါသ့ၣ်တဖၣ်လၢအိၣ်ဖျါ လၢကစၢ်ယွၤအမဲာ်ညါဖျိဖျိဖျါဖျါ, ဒီးပသးအတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်တၢ်ဘူၣ်ထီၣ်ဘါထီၣ်ယွၤလၢဘၣ်ကစၢ်အသးအနီၢ်နီၢ်, မၤစၢၤပှၤတက့ၢ်. ပျဲကစၢ်သးမုၢ်စီဆှံမၤတၢ်လၢပှၤကိးဒံးနီၢ်ဂၤဒဲးအပူၤ, ပတၢ်ဟဲဒီးပတၢ်က့ၤ ကမ့ၢ်တၢ်လၢလီၤဆီလိာ်အသး, ဒ်န့ၣ်အသိးယွၤအကလုၢ်ကထါတၢ်မ့ၢ်တၢ်တီလၢကကတိၤနၢ်ဒီးပှၤအံၤ ကမ့ၢ်တၢ်လၢအမူဝဲလၢပသးကံၢ်ပူၤ, စိာ်မူစိာ်ဂဲၤမူထွဲမၤထွဲတုၤလၢတၢ်လၢတၢ်ပှဲၤတစု, ပဟ့ၣ်လီၤအးလီၤစ့ၢ်ကီးကစၢ်အကလုၢ်ကထါ လၢတကတီၢ်နၣ်ရံၣ်အံၤ ပကနၢ်ဟူဘၣ်အီၤ ဆူကစၢ်အစုပူၤလီၤ. ဆိၣ်ဂ့ၤပှၤလၢကမၤသကိးတၢ်ကိးဂၤဒဲး, ဒီးတၢ်အိၣ်မူဆူညါ ပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ် လၢမူအါထီၣ်လၢတၢ်စံးဘျုး စံးထီၣ်ပတြၢၤ မၤလၤကပီၤက့ၤပကစၢ်ယွၤအဂီၢ်, ပဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤလီၤ. ပတၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်အမံၤအဃိ, ဃ့ဒီးပစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤ ပှၤဂီၢ်မုၢ်ကိးဂၤဒဲး ထူထူတီတီတက့ၢ်. ပဟ့ၣ်လီၤက့ၤတၢ်ဆၢကတီၢ်လၢပကျဲးစၢးကြၢးခိၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပသရၣ်သရၣ်မုၣ်သ့ၣ်တဖၣ်လၢ တီခိၣ်ရိၣ်မဲန့ၢ်ဘၣ်လၢ Praise and Worship ကိးဒံနီၢ်ဂၤဒဲးန့ၣ်လီၤ. ခဲအံၤမ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဆိပဝဲကိးဒံနီၢ်ဂၤဒဲး ပကရူၢ်သကိး ပကျဲးစၢးကြၢးမီထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်တက့ၢ်. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 345, ထါအသီ 345, ဟ့ၣ်ယွၤတၢ်လုၢ်ဒိၣ်တၢ်ပှ့ၤဒိၣ် အိၣ်ဝဲဒၣ်သၢဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. ဟ့ၣ်ယွၤတၢ်လုၢ်ဒိၣ်တၢ်ပှ့ၤဒိၣ်, ဟ့ၣ်အီၤနဝံဟ့ၣ်နဘါ, ဒုးတၢ်စုဆူလၢယွၤအဂီၢ်န့ၣ်, ဖဲလၢသးစၢ်ဒံးအခါ ကွၢ်လိယ့ၣ်ၡူးအတၢ်ဟ့ၣ်, ဟ့ၣ်လီၤအသးလၢနဂီၢ်, ကွၢ်လိအလၢတၢ်အဒိၣ်န့ၣ်, လၢဝဲကလီနဂီၢ်လီၤ. ဟ့ၣ်ယွၤတၢ်လုၢ်ဒိၣ်တၢ်ပှ့ၤဒိၣ်, ဟ့ၣ်အီၤနဝံဟ့ၣ်နဘါ, သိၣ်ထီၣ်အစုကဝဲၤခဲလၢာ်, ဒုးတၢ်အဂီၤဒုးသပှၢ် ဟ့ၣ်ယွၤတၢ်လုၢ်ဒိၣ်တၢ်ပှ့ၤဒိၣ်, ဟ့ၣ်အီၤလီၤထီၣ်လၢနသး, မၤစိၤအတၢ်တဂၤဖီခိၣ်, ယူးယီၣ်ပာ်ကဲဒ်စီၤပၤ ဟ့ၣ်ဒီးကန့ၢ်က့ၤတၢ်ဆိၣ်ဂ့ၤ, ဟဲလီၤရၤရၤလၢနလိၤ, ဟ့ၣ်ဒီး တၢ်လုၢ်ဒိၣ်တၢ်ပှ့ၤဒိၣ်, ဟ့ၣ်အီၤနဝံနဘါ, သိၣ်ထီၣ်အစုကဝဲၤခဲလၢာ်, ဒုးတၢ်အဂီၤဒုးသပှၢ်. ဟ့ၣ်ယွၤတၢ်လုၢ်ဒိၣ်တၢ်ပှ့ၤဒိၣ်, တၢ်ဂၤတကြၢးနစီၤပၤ, ပှၤတီကတၢၢ်အိၣ်လၢမူခိၣ်, ဟ့ၣ်အီၤတၢ်စံးဘၣ်သ့ဧါ. ဟ့ၣ်အီၤတၢ်စံးတၢ်ဘၣ်စူၢ်ကွံာ်, တၢ်လၢပှၤဂၤကသးဟ့, တၢ်လၢတအိၣ်လၢတသီဘၣ်, ဟ့ၣ်အီၤတၢ်ဒ်န့ၣ်တဝ့ၢ်. ဟ့ၣ်ယွၤတၢ်လုၢ်ဒိၣ်တၢ်ပှ့ၤဒိၣ်, ဟ့ၣ်အီၤနဝံဟ့ၣ်နဘါ, သိၣ်ထီၣ်အစုကဝဲၤခဲလၢာ်, ဒုးတၢ်အဂီၤဒုးသပှၢ်. တၢ်ဘျုးနီၢ်မၤန့ၣ်လီၤ. ပစံးဘျုးဘၣ်ပသရၣ်ဟ့ၣ်သါ လၢတီခိၣ်ရိၣ်ဝဲန့ၢ်ပှၤလၢထါသးဝံၣ်ဒီးစံးဘျုးဘၣ်ပဒီပုၢ်ဝဲၢ်မုၣ်လၢန့ၢ်ပှၤတၢ်န့ၣ်လီၤ. ခဲအံၤကဖးထီၣ်လံာ်စီဆှံခံတီၤ ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. တၢ်တတီၤန့ၣ်ဖျါဝဲဒၣ်ဖဲ စံၣ်တဲၤတဲလီၤတၢ်အဆၢဒိၣ် 11 အဆၢဖိ 9, စံၣ်တဲၤတဲလီၤတၢ်အဆၢဒိၣ် 11 အဆၢဖိ 9, ဖိသၣ်ခွါဧၢ, လၢနဖိသၣ်ခွါအဖၢမုၢ်ဒီးသးခုတက့ၢ်. ဒီးမၤမုာ်နသးလၢနဖိသၣ်ခွါအမုၢ်နံၤအတီၢ်ပူၤ, ဒီးလဲၤတၢ်လၢနသးအကျဲပူၤ, ဖဲတၢ်ဘၣ်နမဲာ်တက့ၢ်. ဘၣ်ဆၣ်ဒီးသ့ၣ်ညါနဲ လၢကယဲၢ်တၢ်ခဲလၢာ်န့ၣ်အဃိ, ယွၤကဒုးဟဲနၤဆူတၢ်စံၣ်ညီၣ်အပူၤန့ၣ်တက့ၢ်. ခံတီၤတတီၤဒီးကတီၢ်တတီၤန့ၣ် ဖျါဝဲဒၣ်ဖဲ စံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1, စံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1, လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုးဘူးဒံးဘၣ်အသးဖဲနကစံး, တၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒ်အမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. တၢ်ဘျုးနီၢ်မးန့ၣ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်မူအဲၣ်စ့ လၢကဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲး, တၢ်ဘျုးဒိၣ်မးလီၤ. တၢ်အဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး လၢပာ်မူဒံးယၤ, ဒီးဟ့ၣ်ဒံးယၤတၢ်ဆၢကတီၢ်တၢ်ခွဲးတၢ်ယာ် လၢယကစံးကတိၤဘၣ်ဒံးကလုၢ်ကထါလၢမုၢ်တဟါညါအံၤ, ဒီးစံးဘျုးဘၣ်စ့ၢ်ကီးသရၣ်ဟ့ၣ်သါနီၢ်စၢ်ဒၣ်ဝဲ ဖဲမဟါကၢၣ် လၢပဟဲသိၣ်လိဝဲဒၣ်နီၢ် church school တၢ်မၤလိန့ၣ် အဝဲဟဲဝဲဒၣ်ဆူယအိၣ်ဒီးအဝဲတဲဒၣ်ဒီး ခဲမုၢ်ဆ့ၣ်ကဟါခီ ဖဲကျဲးစၢးကရၢတၢ်ဘါန့ၣ်ဒီး ဟ့ၣ်န့ၢ်သါတၢ်ကစီၣ်ကသ့ဧါနီၢ် အဝဲသံကွၢ်ယၤဒ်န့ၣ်ဒီးယအၢၣ်လီၤအီၤ, ဒီးယစံးဘျုးစ့ၢ်ကီး ပသရၣ်ဟ့ၣ်သါနီၢ်စၢ်ဒၣ်ဝဲလီၤ. ဘၣ်မနုၤအဃိသတးလဲၣ်န့ၣ်နီၢ် ဖဲလၢယထီၣ်ဝဲဒၣ်လံာ်စီဆှံကၠိအဆၢကတီၢ်န့ၣ်နီၢ် ယတဲဘၣ်ကစၢ်ယွၤလၢယမ့ၢ်ဖျိထီၣ်နကၠိစီဆှံန့ၣ်နီၢ် ယသုတအိၣ်ခီလီဘၣ်လၢနတၢ်သးခုကစီၣ်တၢ်ဖံးတၢ်မၤအပူၤတဂ့ၤ, မ့ၢ်တခီနီၢ် ဒ်တၢ်သ့လၢအိၣ်ဒီးယၤအသိးန့ၣ်နီၢ် နကသူယၤလၢနတၢ်ဖံးတၢ်မၤအပူၤ ဒ်တၢ်ပီးတၢ်လီတခါအသိး, ဒီးယစံးဘျုးကစၢ်ယွၤ ဒ်ဃ့တ့ၢ်တၢ်လၢကစၢ်ယွၤအသိးလီၤ. ယဖျိထီၣ်ကၠိနီၢ် လၢ 3 နံၣ်အတီၢ်ပူၤန့ၣ် ယတအိၣ်ခီလီဘၣ်ဘၣ်, ဖဲယလဲၤတုၤတၢ်လီၢ်တပှ့ၤတပှ့ၤန့ၣ် ကစၢ်ယွၤသူယၤလၢအတၢ်ဖံးတၢ်မၤအပူၤနီၢ် ဒ်တၢ်ပီးတၢ်လီတခါအသိးအဃိသတးန့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးမုၢ်တဟါညါအံၤစ့ၢ်ကီးန့ၣ်နီၢ် ဒ်မုၢ်ကၢၢ်အု ပပုၢ်ဒ့မုၣ် ပှၤပၢၤလီၢ်ဆ့ၣ်နီၤနီၢ် ဖးဖျါထီၣ်ဝဲဒၣ်လံာ်စီဆှံခံတီၤအသိးန့ၣ် နီၢ်စၢ်ဒၣ်ယဲ သးအိၣ်ဖးဖျါထီၣ်ဝဲဒၣ်လၢခ့ခါကျိာ်စ့ၢ်ကီးန့ၣ်လီၤ. တၢတတီၤဖျါဒၣ်ဖဲ ပှၤစံၣ်တဲၤတဲလီၤတၢ်အဆၢဒိၣ် 11 အဆၢဖိ 9, ပှၤသးစၢ်သ့ၣ်ဧၢ, မုၢ်လၢ်လၢနတၢ်မ့ၢ်ပှၤသးစၢ်အဃိတက့ၢ်. ဖဲနသးစၢ်ဒ်အခါအံၤန့ၣ် သူၣ်ဖှံသးညီတက့ၢ်. မၤတၢ်လၢနအဲၣ်ဒိးမၤ, ဒီးလုၢ်ထွဲနသးအတၢ်ဆၢန့ၢ်ဘၣ်တက့ၢ်. ဘၣ်ဆၣ်ဒီးသ့ၣ်နီၣ်ထီၣ်က့ၤလၢကစၢ်ယွၤကစံၣ်ညီၣ်နၤလၢတၢ်လၢနမၤအီၤတမံၤဂ့ၤတမံၤဂ့ၤအဃိတက့ၢ်. ဒီးခံတီၤတီၤန့ၣ် ဖျါဒၣ်ဖဲ ပှၤစံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1, တချုးဒံးဘၣ်လၢမုၢ်နံၤတဖၣ်ဒီးနံၣ်တဖၣ်လၢအမၤသးအုးတၢ်ဟဲဒီး ဖဲနကစံး ယအိၣ်မူတမုာ်တလၤဘၣ်ယၤဘၣ်န့ၣ် သ့ၣ်နီၣ်ထီၣ်က့ၤ နတၢ်ဘၣ်တ့အကစၢ်ဖဲနသးစၢ်ဒ်အကတီၢ်အံၤန့ၣ်တက့ၢ်. လံာ်စီဆှံတတီၤအံၤအဖီခိၣ်န့ၣ် တဟါညါအံၤ ပကဒုးသ့ၣ်နီၣ်ထီၣ်လိာ်သကိးပသး ဒီးယနီၢ်ကစၢ်ဒၣ်ယဲ လၢပကဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဝဲဒၣ်တၢ်ဂ့ၢ်လၢမ့ၢ်ဝဲဒၣ် ကျဲးစၢးကပီၤထီၣ်ဒီးလဲၤတၢ်, ကျဲးစၢးကပီၤထီၣ်ဒီးလဲၤတၢ်. စံၣ်တဲၤတဲလီၤတၢ်အဆၢဒိၣ် 11 အဆၢဖိ 9, လံာ်စီဆှံတတီၤအံၤအပူၤန့ၣ် တၢ်ကတိၤလၢအမ့ၢ်ဝဲဒၣ် ဖဲတၢ်ဘၣ်နမဲာ်တက့ၢ်န့ၣ် မ့ၢ်ဝဲဒၣ်အဲရမံအတၢ်ကတိၤတဘီလီၤ. ဒီးလံာ်စီဆှံတတီၤအံၤန့ၣ် မ့ၢ်ဝဲဒၣ်တၢ်ဟ့ၣ်ကူၣ်ဝဲဒၣ်ပှၤသးစၢ်သ့ၣ်တဖၣ်လီၤ. စီၤပၤၡလိၤမိၣ်နီၣ် မၢဝဲဒၣ်ပှၤသးစၢ်သ့ၣ်တဖၣ် မုၢ်လၢ်လၢနတၢ်မ့ၢ်ပှၤသးစၢ်အဃိ ဖဲနသးစၢ်ဒ်အခါန့ၣ် သူၣ်ဖှံသးညီတက့ၢ်. မၤတၢ်လၢနအဲၣ်ဒိးမၤ, ဒီးလုၢ်ထွဲနသးအတၢ်ဆၢန့ၢ်ဘၣ်. ဘၣ်ဆၣ်သုတသးပ့ၤနီၣ်တၢ်စံၣ်ညီၣ်အဂ့ၢ်အကျိၤတဂ့ၤ. မ်အကပလီၢ်အသး ဒ်သိးအတၢ်မုာ်တၢ်ပၢၤတဖၣ်ခဲလၢာ် ကမ့ၢ်တၢ်ဘၣ်ယွၤအသးတက့ၢ်. တဘျီ ထွံၣ်ဟီၣ်ခိၣ်အိၣ်ဝဲဒၣ်တဒု အဝဲကိးထီၣ်ဝဲဒၣ် chocolate တဘိ ဒီးအဒံးတဘ့ၣ်, ဒီးဖဲန့ၣ်န့ၣ် ထိၣ်တဘ့ၣ်န့ၣ် အဝဲတဲဝဲဒၣ်နီၣ် သးမံမၤန့ၢ် chocolate တဘိ, ဒီးသးမံဘၣ်ဟ့ၣ်ဝဲဒၣ်အဒံးတဘ့ၣ်နီၣ် အတွၢ်တအိၣ်ဘၣ်. အဃိသတးန့ၣ်နီၣ် ဖဲန့ၣ်ထွံၣ်ဟီၣ်ခိၣ်န့ၣ် ဟ့ၣ်လီၤလၢ chocolate တဘိ, ဒီးအဝဲ လဲဝဲဒၣ်အဒံးတဘ့ၣ် ဒီး chocolate တဘိ, ဒီးအဝဲမၤဝဲဒၣ်ဒ်န့ၣ်ကိးနံၤဒဲး ဒီးအဝဲတပာ်သူၣ်ပာ်သးဝဲဒၣ်ဘၣ်. ဒီးအဝဲတဲဝဲဒၣ်လီၤ သးမၤဒ်အံၤန့ၣ် အတွၢ်တအိၣ်ဘၣ်, တဘၣ်တၢ်နီတမံၤဘၣ်. ဒီးဖဲန့ၣ်အဆၢကတီၢ်န့ၣ်နီၣ် ပမ့ၢ်ဘၣ်တဲလၢအပူၤဒီး အဝဲမၤဝဲဒၣ်ဒ်န့ၣ်ကိးနံၤဒဲးအဆၢကတီၢ်ဝံၤဒီး လၢခံန့ၣ် ထိၣ်တဘ့ၣ်န့ၣ်နီၣ် အဒံးဆ့တအိၣ်လၢၤဘၣ်ဒီး အဝဲလီၤစၢၤကွံာ်ဝဲဒၣ်လၢဟီၣ်ခိၣ်လာ်, ဒီးထွံၣ်ဟီၣ်ခိၣ်န့ၣ် အီၣ်ကွံာ်အီၤ ဒီးအဝဲသံဝဲဒၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်နီၣ် တၢ်အဒိဖိတခါအံၤန့ၣ်နီၣ် ပကထံၣ်ဘၣ် တၢ်တစဲးဖိလၢနီၣ် ပတဆိကမိၣ်လၢအကကဲထီၣ်ဝဲဒၣ် တၢ်အဒိၣ်အသွါဘၣ်ဆၣ်နီၣ် လၢခံကတၢၢ်န့ၣ်နီၣ် ဒုးတုၤကွၢ်ဆူ တၢ်ဟးဂူာ်ဟးဂီၤတၢ်သံသပှၢ်တၢၢ်န့ၣ်လီၤ. အဃိစီၤပၤၡလိၤမိၣ်န့ၣ်နီၣ် အဝဲဟ့ၣ်ပလီၢ်ဝဲဒၣ်သးစၢ်သ့ၣ်တဖၣ်နီၣ် ကပိာ်ကျဲဒ်တၢ်ဘၣ်အသး, ဘၣ်ဆၣ်အကတၢၢ်န့ၣ် ဒ်အဖှံဝဲအသိးန့ၣ် ကကူးဘၣ်က့ၤဝဲ ဒီးကဘၣ်ဟ့ၣ်က့ၤဝဲဒၣ် တၢ်အဘူးအလဲအပှ့ၤအကလံၤန့ၣ်လီၤ. ခ့ခါဆၢကတီၢ်ခဲအံၤနီၣ် ပကထံၣ်ဘၣ်ဝဲဒၣ် တၢ်လဲၤထီၣ်လဲၤထီဝဲဒၣ်လၢတၢ်ကိးကပၤဒဲးလီၤ. ဒီး မုၣ်ကီၤလံၢ်န့ၣ်နီၣ် ကွၢ်ဝဲဒၣ် ပီၣ်အဲၣ်သူၣ်ဘီၣ်သးစၢ်သ့ၣ်တဖၣ်အါတက့ၢ်နီၣ် လၢကမၤလီၤစှၤဝဲဒၣ်နီၣ် ပတၢ်အိၣ်မူသကဲးပဝးလၢအတဂ့ၤတဝါ ဒီးကမၤလီၤရၢၢ်လီၤစၢၤဝဲဒၣ်နီၣ် ပှၤသးစၢ်အတၢ်အိၣ်မူလၢကျဲအါဘိန့ၣ်လီၤ. အဃိပမ့ၢ်သးစၢ်န့ၣ်နီၣ် ပဝဲသ့ၣ်တဖၣ်န့ၣ်နီၣ် ပကဘၣ်ပလီၢ်ပသးလၢကျဲအါဘိနီၣ် လၢပတၢ်ဖံးတၢ်မၤမ့ၢ်ဂ့ၤ, လၢပတၢ်လဲၤတၢ်က့ၤမ့ၢ်ဂ့ၤနီၣ်, လၢပတၢ်ရ့မူရ့သကိးအပူၤမ့ၢ်ဂ့ၤန့ၣ်နီၣ် ပကဘၣ်အိၣ်ဒီးတၢ်ပလီၢ်ပသးလီၤ. ပမ့ၢ်တအိၣ်ဒီးတၢ်ပလီၢ်ပသးန့ၣ်နီၣ် ပကတုၤဝဲဒၣ်ဆူတၢ်ဟးဂီၤန့ၣ်လီၤ. တၢ်လၢသးစၢ်တၢ်အိၣ်မူနီၣ် သးစၢ်ဆၢကတီၢ်န့ၣ် မ့ၢ်တၢ်အိၣ်မူလၢအဃံဝဲလၤဝဲ ဒီးမ့ၢ်ပှၤလၢအိၣ်ဒီးအဂံၢ်ဆူၣ်အဘါဆူၣ်လီၤ. အဃိနီၣ် ပသုတလီၤဃံၤလၢနီၣ် တၢ်လ့ပစီပူၤတဂ့ၤအဂီၢ်န့ၣ်နီၣ် ပကဘၣ်ဆၢထၢၣ်ဂၢၢ်ကျၢၤဝဲဒၣ်လီၤ. ပကဆၢထၢၣ်ဂၢၢ်ကျၢၤဝဲဒၣ်လၢနီၣ် ဒ်သိးနီၣ် ဆၢကတီၢ်နီၣ် အၢသီအံၤအပူၤန့ၣ်နီၣ် ပကဆၢထၢၣ်ဂၢၢ်ကျၢၤဝဲဒၣ်လၢကျဲဒ်လဲၣ်န့ၣ်နီၣ် ပကဟံးန့ၢ်သကိးဝဲဒၣ်တၢ်ဂံၢ်တၢ်ဘါလၢမ့ၢ်ဝဲဒၣ်နီၣ် ဘၣ်ဃးဒီးတၢ်ဂ့ၢ်လၢတဲပှၤလၢ ကျဲးစၢးကပီၤထီၣ်ဒီးလဲၤတၢ်လၢတၢ်နီၤဖးဖိသၢဘီန့ၣ်လီၤ. တၢ်နီၤဖးအတၢတဘီလၢစံးဘၣ်ပှၤ, ကျဲးစၢးကဲထီၣ်ပှၤဘၣ်ယွၤအသး, ကျဲးစၢးကဲထီၣ်ပှၤဘၣ်ယွၤအသး. လံာ် 2 တံၤမသ့း အဆၢဒိၣ် 2 အဆၢဖိ 15, ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်ကထါအဆၢတီတီလိၤလိၤန့ၣ်တက့ၢ်. ပသ့ၣ်ညါဘၣ်လီၤ လံာ်စီဆှံတဆၢအံၤန့ၣ်နီၣ် တဲဘၣ်ပှၤ ပကဘၣ်မ့ၢ်ပှၤလၢ ကျဲးစၢးကဲထီၣ်လၢပှၤဘၣ်ယွၤအသးလီၤ. တၢ်လၢပကဲထီၣ်ခရံာ်ဖိသးစၢ်န့ၣ် ညီဝဲဘၣ်ဆၣ်နီၣ် ပကကဲထီၣ်ဝဲဒၣ်နီၣ် ပှၤဘၣ်ယွၤအသးန့ၣ်နီၣ် တမ့ၢ်တၢ်လၢအညီဝဲဒၣ်ဘၣ်နီၣ် ကီဝဲဒၣ်ဒိၣ်မးလီၤ. အဃိသတးန့ၣ်နီၣ် ပကကျဲးစၢးကဲထီၣ်ပှၤဘၣ်ယွၤအသးဒ်လဲၣ်န့ၣ်နီၣ် ပကထံၣ်ဘၣ်ဝဲဒၣ်လီၤ လၢလံာ်စီဆှံအပူၤ, လၢလံာ်စီဆှံအလီၢ်လံၤတကတြူၢ်အပူၤ လၢပာ်ဖျါန့ၢ်ပှၤစီၤယိၤဘးလီၤ. စီၤယိၤဘးအနီၢ်ကစၢ်ဒၣ်ဝဲနီၣ် ကစၢ်ယွၤအအုၣ်အသး လၢလၢပှဲၤပှဲၤလၢအဂီၢ်, အဝဲမ့ၢ်ပှၤတဂၤလၢအလၢအပှဲၤတီလိၤ, ဒီးမ့ၢ်ပှၤလၢအပျံၤယွၤဒီးဟးဆှဲးဝဲဒၣ်တၢ်အၢလီၤ. ဒီးတၢ်အိၣ်မူလၢအဘၣ်ယွၤအသးတမံၤအံၤန့ၣ်နီၤ ပမ့ၢ်ကွၢ်န့ၣ် မ့ၢ်တၢ်လၢအကီဝဲဒၣ်ဒိၣ်မး, ဘၣ်ဆၣ်သနာ်က့နီၤ စီၤယိၤဘးအနီၢ်ကစၢ်ဒၣ်ဝဲန့ၣ်နီၤ အိၣ်မူလီၤပှဲၤထီၣ်ဘးဝဲဒၣ်, ဒီးကစၢ်ယွၤန့ၣ် ဆၢထၢၣ်လၢအဂီၢ်လၢအတၢ်အိၣ်မူလၢတၢ်ဘၣ်ယွၤအသးအဃိန့ၣ်လီၤ. ပဝဲပတၢ်အိၣ်မူတခီန့ၣ်နီၤ ဒ်သိးကမ့ၢ်တၢ်ဘၣ်ယွၤအသး ဒီးအုၣ်အသးဒ်စီၤယိၤဘးအသိးအဂီၢ်န့ၣ်နီၤ အလီၢ်အိၣ်လၢပဝဲသ့ၣ်တဖၣ်စ့ၢ်ကီး ပကဘၣ်ကျဲးစၢးကဲထီၣ်ဝဲဒၣ် ပှၤလၢအဘၣ်ကစၢ်ယွၤအသးန့ၣ်လီၤ. ဖဲတၢ်မၢဖိအစိၤနီၤ စီၤတံၤမသ့း ဘၣ်တၢ်သိၣ်လိသီလိအီၤလၢအမိၢ်ဒီးအဖံ, အဝဲဒိၣ်ထီၣ်လၢမိၢ်ဒီးဖံခံဂၤ အတၢ်သိၣ်တၢ်သီအဃိသတးန့ၣ်နီၤ အဝဲမ့ၢ်ပှၤတဂၤလၢ အိၣ်မူတၢ်အိၣ်မူအဂ့ၤကတၢၢ် ဒီးအတၢ်အိၣ်မူန့ၣ်ထီၣ်ဘးဝဲဒၣ် လၢပှၤအမဲာ်ညါ ဒီးပှၤဘၣ်သးလၢအီၤ, ဒီးဖဲလၢနီၤ တၢ်မၢဖိသ့ၣ်တဖၣ်န့ၣ်နီၤ လိၣ်ဘၣ်ဝဲဒၣ်ပှၤမၤတၢ်အခါန့ၣ်နီၤ ပှၤသူၣ်က့သးပှၢ်သ့ၣ်တဖၣ်န့ၣ်နီၤ အုၣ်အသးလၢနီၤ စီၤတံၤမသ့းအဂီၢ်နီၤ ဒီးလၢတၢ်သးစူၤအပူၤန့ၣ်နီၤ အဝဲကဲထီၣ်ဘးဝဲဒၣ်နီၤ တၢ်အိၣ်ဖှိၣ်သရၣ်တဂၤန့ၣ်လီၤ. ဒီးပကထံၣ်ဘၣ်လီၤ အန့ၣ်လီၤ ပကထံၣ်ဘၣ်စ့ၢ်ကီးနီၤ သရၣ်စီၤပီလူးအနီၢ်ကစၢ်ဒၣ်ဝဲစ့ၢ်ကီးနီၤ ဟ့ၣ်ဂံၢ်ဟ့ၣ်ဘါအီၤနီၤ သိၣ်လိသီလိအီၤလၢကဘၣ်ကျဲးစၢးကဲထီၣ် ပှၤလၢအဘၣ်ယွၤအသးစ့ၢ်ကီးန့ၣ်လီၤ. အဃိနီၤ ဒ်သိးနီၤ ပကဒိးန့ၢ်ဘၣ်တၢ်အုၣ်သးလၢအဂ့ၤလၢပဂီၢ်န့ၣ် ပကဘၣ်မၤဒ်လဲၣ်နီၤ ပကဘၣ်မၤဒ်လဲၣ် ပတၢ်အိၣ်မူန့ၣ်နီၤ ပကဘၣ်ကျဲးစၢးမၤဝဲဒၣ် အိၣ်မူဝဲဒၣ်ဒ်နီၤ စီၤတံၤမသ့းဖိနီၤ အိၣ်မူယူးပျးပှၤအသိးစ့ၢ်ကီးန့ၣ်လီၤ. တဘျီနီၤ စီၤပၤအဖိခွါအိၣ်ဝဲဒၣ်တဂၤ အဝဲအပျိၢ်တကူာ်, ဒီးဖဲန့ၣ်န့ၣ်နီၤ အပၢ်ကူစါယါဘျါအီၤဒီးကသံၣ်သရၣ်သ့ၣ်တဖၣ်လီၤ. ဘၣ်ဆၣ်အပျိၢ်တကူာ်ဝဲအံၤန့ၣ် တဟါမၢ်ဝဲဒၣ်ဘၣ်. ဒီးဖဲန့ၣ်န့ၣ်နီၤ အပၢ်န့ၣ်ကိးန့ၢ်ဝဲဒၣ်နီၤ ပှၤစိာ်ပျၢ်ဝဲဒၣ်နီၤ တၢ်ဂီၤနီၤ ပှၤတ့ဝဲဒၣ်တၢ်ဂီၤစိာ်ပျၢ်တဂၤ လၢကဟဲတ့န့ၢ်ဝဲဒၣ်အဖိခွါအဂီၤ, ဒီးဖဲန့ၣ်န့ၣ်နီၤ ပှၤလၢအတ့ဝဲဒၣ်တၢ်ဂီၤစိာ်ပျၢ်တဂၤန့ၣ်နီၤ အဝဲဟဲဒီးတ့န့ၢ်ဝဲဒၣ်နီၤ စီၤပၤအဖိခွါအဂီၤ, ဒီးပမ့ၢ်တဲလၢအပူၤန့ၣ် အဝဲတ့ဝဲဒၣ်နီၤ ဝံၤဝဲဒၣ်ဂ့ၤဂ့ၤဘၣ်ဘၣ်နီၤ ဖျါဃံဖျါလၤလီၤအဲၣ်လီၤကွံ, ဒီးတုၤဒၣ်လဲာ်လၢနီၤ စီၤပၤအဖိခွါလၢအပျိၢ်တကူာ်န့ၣ် အဝဲတတ့ဝဲဒ်သိး စီၤပၤအဖိခွါအပျိၢ်တကူာ်ဘၣ်, မ့ၢ်တခီ အဝဲမၤဘျၢန့ၢ်ဝဲဒၣ်အပျိၢ်, ဒီးအဝဲတ့န့ၢ်ဝဲဒၣ်နီၤ ဂ့ၤဂ့ၤဖိ, ဒီးဖဲန့ၣ်န့ၣ်နီၤ စီၤပၤအဖိခွါန့ၣ်နီၤ တုၤမ့ၢ်ပှၤတ့န့ၢ်အီၤအဂီၤဝံၤဒီး အဝဲကွၢ်က့ၤဝဲဒၣ်နီၤ အဂီၤတဘ့ၣ်ဒီး အဝဲသူၣ်မံသးမုာ်နီၤ သူၣ်ခုသးခုဝဲဒၣ်လၢနီၤ အတၢ်ဂီၤစိာ်ပျၢ်တဘ့ၣ်အံၤအဃိန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ကိးနံၤဒဲးန့ၣ်နီၤ စီၤပၤဖိခွါအံၤန့ၣ်နီၤ အဝဲဟဲဆၢထၢၣ်ဝဲဒၣ်လၢအတၢ်ဂီၤဖိတဘ့ၣ်အံၤအမဲာ်ညါ, ဒီးတနံၤဘၣ်တနံၤန့ၣ် အဝဲကျဲးစၢးနီၤ ဂုာ်ကျဲးစၢးမၤဘျၢထီၣ်ဝဲဒၣ်အပျိၢ် ဒ်တၢ်ဂီၤဖိတဘ့ၣ်န့ၣ်အသိး, ဒီးလၢခံကတၢၢ်န့ၣ် ပသ့ၣ်ညါဘၣ်လီၤ စီၤပၤဖိခွါအံၤန့ၣ်နီၤ အပျိၢ်န့ၣ်နီၤ ဘျၢထီၣ်က့ၤဝဲဒၣ်န့ၣ်လီၤ. ပကထံၣ်ဘၣ်နီၤ တၢ်တဲဖိအံၤနီၤ ပာ်ဖျါန့ၢ်ပှၤတၢ်တမံၤလၢနီၤ ပသးစူၤကဲထီၣ်န့ၣ်နီၤ ပဘၣ်ကျဲးစၢးဝဲဒၣ်န့ၣ်လီၤ. ဒ်သိးပကကဲထီၣ်နီၤ ပှၤဘၣ်ယွၤအသးနီၤ ပှၤဘၣ်ပှၤကညီအသးအဂီၢ်န့ၣ်နီၤ ပကဘၣ်ကျဲးစၢးဝဲဒၣ်န့ၣ်လီၤ. ဒ်ပှၤကွဲးထါစံးဝဲဒၣ်လီၤ, ဟးဆှဲးတၢ်အၢဒီးမၤတၢ်ဂ့ၤအသိး, တၢ်အၢလၢအအိၣ်လၢပမဲာ်ညါခဲလၢာ်န့ၣ် ပကဘၣ်ဟးဆှဲးအီၤလၢပတၢ်အိၣ်မူအပူၤလီၤ. တၢ်အၢလၢအတဂ့ၤတဘၣ်နီၤ လၢပထံၣ်အီၤလၢပမဲာ်မ့ၢ်ဂ့ၤနီၤ ပတထံၣ်အီၤသ့ၣ်တဖၣ်မ့ၢ်ဂ့ၤနီၤ လၢအဟဲလၢပမဲာ်ညါသ့ၣ်တဖၣ်န့ၣ်နီၤ ပကဘၣ်ဟးဆှဲးအီၤလၢပတၢ်အိၣ်မူအပူၤန့ၣ်လီၤ. ဒ်စီၤပီလူးစံးဘၣ်ဝဲဒၣ်စီၤတံၤမသ့းအသိးလီၤ. လၢတၢ်ကတိၤ လၢတၢ်ဖံးတၢ်မၤနီၤ လၢတၢ်အဲၣ်တၢ်ကွံ လၢတၢ်စူၢ်တၢ်နာ် လၢတၢ်စီတၢ်ဆှံအပူၤန့ၣ် မၤတၢ်လၢအဘၣ်ယွၤအသး ဒီးပကကဲထီၣ်ပှၤလၢအဘၣ်ယွၤအသးသပှၢ်ကတၢၢ်တဂၤန့ၣ်လီၤ. တၢ်နီၤဖးခံဘီတဘီလၢမ့ၢ်ဝဲဒၣ် ကျဲးစၢးကပီၤထီၣ်လၢတၢ်ကိးကပၤဒဲးတက့ၢ်. ကျဲးစၢးကပီၤထီၣ်လၢတၢ်ကိးကပၤဒဲးတက့ၢ်. မးသဲအဆၢဒိၣ် 5 အဆၢဖိ 14, မးသဲအဆၢဒိၣ် 5 အဆၢဖိ 14, သူဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. ကစၢ်ခရံာ်စံးဝဲဒၣ် သုမ့ၢ်ဟီၣ်ခိၣ်အကပီၤလီၤ. တစံးဝဲလၢနီၤ ပကဘၣ်မ့ၢ်ဘၣ်, မ့မ့ၢ်တခီပမ့ၢ်ဝဲဒၣ် တၢ်ကပီၤနီၢ်နီၢ်တခီလီၤ. ပတၢ်ကပီၤအံၤန့ၣ်နီၤ ပဒိးန့ၢ်အီၤခီဖျိလၢခရံာ်အဃိသတးန့ၣ်နီၤ ပကဘၣ်ကပီၤထီၣ်ဝဲဒၣ်လၢခရံာ်အဂီၢ် ခီဖျိလၢပတၢ်အိၣ်မူသကဲးပဝးလၢအဂ့ၤန့ၣ်လီၤ. ဖဲလံာ်ခံစီၤပၤအဆၢဒိၣ် 5 အပူၤန့ၣ်နီၤ ပမ့ၢ်ဖးဒီးပကထံၣ်ဘၣ်ဝဲဒၣ်နီၤ ဖိသၣ်မုၣ်တဂၤနီၤ လၢအမ့ၢ်ဝဲအံၣ်စရ့လးမုၣ်လဲၤကဲကုၢ်လၢနီၤ စီၤနၤအမၣ်အမါအိၣ်နီၤ. ဖဲန့ၣ်ပကထံၣ်ဘၣ်ဝဲဒၣ် အဝဲလဲၤကဲကုၢ်လၢနီၤ စီၤနၤအမၣ်ဟံၣ်ဒီးထံၣ်ဘၣ်ဝဲဒၣ်လၢ အကစၢ်တဂၤန့ၣ်နီၤ ဘၣ်တူၢ်ဘၣ်ဝဲဒၣ်တၢ်ကီတၢ်ခဲနီၤ တၢ်ဆူးတၢ်ဆါဒိၣ်ဒိၣ်မုၢ်အဃိသတးန့ၣ်နီၤ အဝဲအသးအိၣ်လၢကမၤစၢၤဝဲဒၣ်နီၤ ဟံၣ်ကစၢ်န့ၣ်လီၤ. ဒီးဖဲန့ၣ်န့ၣ် ပမ့ၢ်တဲလၢဖုၣ်ဒီး အဝဲတဲဘၣ်ဝဲဒၣ်နီၤ အဟံၣ်ကစၢ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးဖဲန့ၣ်ဒီး ဒ် ဖိသၣ်မုၣ်အံၤနီၤ တဲဘၣ်ဝဲဒၣ်နီၤ ဟံၣ်ကစၢ်အသိးန့ၣ်နီၤ လၢခံန့ၣ်နီၤ ဟံၣ်ကစၢ်တဂၤအံၤန့ၣ် မၤဝဲဒၣ်ဒ်ဖိသၣ်မုၣ်ဖိအံၤတဲဘၣ်အီၤအသိးဒီး အတၢ်ဆါန့ၣ် ဘျါက့ၤဝဲဒီးကးဒံးဘၣ် အဝဲထံၣ်က့ၤဝဲဒၣ်နီၤ ကစၢ်ယွၤအမ့ၢ်အတီနီၢ်နီၢ်တဂၤစ့ၢ်ကီးန့ၣ်လီၤ. ပကထံၣ်ဘၣ်လီၤနီၤ ပိာ်မုၣ်ဖိအံၤန့ၣ်နီၤ အဝဲဘၣ်လဲၤကဲကုၢ်လၢနီၤ ပှၤအဟံၣ်န့ၣ် တမ့ၢ်တၢ်လၢနီၤ ကမုာ်ဝဲဒၣ်လၢအဂီၢ်ဘၣ်နီၤ. ဘၣ်ဆၣ်သနာ်က့နီၤ ဖဲလၢအဝဲလဲၤကဲကုၢ်လၢပှၤဟံၣ်န့ၣ်နီၤ တၢ်ကပီၤလၢအအိၣ်ဒီးအီၤန့ၣ်နီၤ အဝဲကျဲးစၢးကပီၤထီၣ်ဝဲဒၣ်နီၤ တၢ်ကပီၤလၢအအိၣ်ဒီးန့ၣ် အဝဲဒုးကပီၤထီၣ်ဝဲဒၣ် လၢပှၤဂၤအဂီၢ်အဂ့ၤကတၢၢ်န့ၣ်လီၤ. ဒီးတၢမိၤၡ့ဆၢဒိၣ် 39 အပူၤစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်စီၤယိၤသး အဝဲဘၣ်တၢ်လ့ပစီလၢအကစၢ်မုၢ်လီၤ. စီၤယိၤသးနီၤ အဝဲဘၣ်တၢ်လ့ပစီအံၤန့ၣ်နီၤ ပထံၣ်ဘၣ်ဝဲဒၣ် အဟးဆှဲးဝဲဒၣ် တၢ်လ့ပစီတခါအံၤန့ၣ် န့ၢ်ဝဲဒၣ် သ့ဝဲဒၣ် ခီဖျိလၢနီၤ ကစၢ်ယွၤအဂံၢ်အဘါန့ၣ်လီၤ. အဝဲတလီၤတဲာ်ကွံာ်ဝဲဒၣ်ဆူတၢ်လ့ပစီအံၤအပူၤဘၣ်နီၤ. မ့ၢ်တခီန့ၣ်နီၤ တၢ်ကပီၤန့ၣ်နီၤ အဝဲအတၢ်ကပီၤန့ၣ် တလီၤပံာ်ကွံာ်ဝဲဒၣ်ဘၣ်. မ့ၢ်တခီန့ၣ်နီၤ အဝဲမ့ၢ်ပှၤတဂၤလၢသန့ၤအသးလၢကစၢ်ယွၤ ဒီးကပီၤထီၣ်ဝဲဒၣ်တပယူာ်ဃီအဃိသတးန့ၣ်နီၤ အဝဲကဲထီၣ်ဘၣ်ဝဲဒၣ်နီၤ ပှၤဖးဒိၣ်တဂၤလၢပှၤထံပှၤကီၢ်န့ၣ်လီၤ. ဒီးဘၣ်ဃးဒီးနီၤ ကျဲးစၢးကပီၤထီၣ်လၢတၢ်ကိးကပၤဒဲးအံၤန့ၣ်နီၤ သးအိၣ်တဲဝဲဘၣ်ဃးဒီးယသကိးနီၤ လၢယရ့ဘၣ်ရအီၤလၢနီၢ်ဆံးခါဒီးတုၤလၢခဲခဲအံၤလီၤ. အဝဲအနီၢ်ကစၢ်ဒၣ်ဝဲန့ၣ်နီၤ ဖဲလၢအနီၢ်ဆံးခါနီၤ ပထီၣ်ဘၣ်ကၠိ ပထီၣ်ဘၣ် Sunday School သ့ၣ်နီၤ တီၢ်ကၠိသ့ၣ်ဒ်သိးသိး ဒီးအဝဲ လၢအကျါဒုးယထံၣ်ဘၣ်ယသကိးတဂၤန့ၣ်ဒုး အဝဲမ့ၢ်ပှၤတဂၤလၢနီၤ အနၢ်လိၤဒိၣ်မး ဒီးမ့ၢ်ပှၤတဂၤလၢသ့ၣ်ညါကစၢ်ယွၤဒိၣ်မးလီၤ. လၢအဝဲဒိၣ်ထီၣ်ဒီးဖဲလၢပအိၣ်ယံၤနီၤ ပလဲၤတဂၤတပူၤနီၤ အဝဲန့ၣ်လဲၤမၤတၢ်လၢဖးကးဝံၤလီၢ်ခံန့ၣ် အဝဲက့ၤမၤက့ၤတၢ်လၢ မလ့ ဒီးယသ့ၣ်ညါဘၣ်နီၤ လၢအဝဲမၤတၢ်နီၤ လၢအသကိးအကျါန့ၣ် အဝဲတဂၤလီၤနီၤ အတၢ်ဖံးတၢ်မၤန့ၣ် ဘၣ်လီၢ်ဘၣ်စးဝဲဒၣ်နီၤ ဒီးအန့ၢ်ဘၣ်ဝဲဒၣ် ပှၤမၤတၢ်ဖိလၢအဂ့ၤ ဒီးအတၢ်ဖံးတၢ်မၤသ့ၣ်စ့ၢ်ကီးန့ၣ် တမ့ၢ်တၢ်လၢလီၤဘှံးလီၤတီၤအါအါဘၣ်နီၤ. အတံၤဖိသကိးဖိသ့ၣ်တဖၣ်အဂၤဒုးဘၣ်မၤတၢ်လီၤဘှံးလီၤတီၤ ဘၣ်ဆၣ်သနာ်က့ အဝဲဒုးမၤဘၣ်တၢ်လၢနီၤ တၢ်ကဒုဖီလာ် ဒီး အဝဲနီၢ်ကစၢ်ဒၣ်ဝဲန့ၣ်နီၤ ဖဲလၢပှၤမ့ၢ်မၤဖးထံၣ်မ့ၢ်ဂ့ၤနီၤ ပှၤအမ့ၢ်ထံၣ်လိာ်သးဒီးအသကိးအဆၢကတီၢ်မ့ၢ်ဂ့ၤနီၤ အသကိးသ့ၣ်တဖၣ်မ့ၢ်အီသံးနီၤ မ့ၢ်အီဝဲဒၣ်နီၤ ဘံယၤ ဘၣ်ဆၣ်သနာ်က့နီၤ အဝဲနီၢ်ကစၢ်ဒၣ်ဝဲဒုး တအီသံးဘၣ် တအီဘံယၤဘၣ် မ့ၢ်တခီအဝဲအီဒၣ်ထဲတၢ်နုၢ်ထံလီၤနီၤ. ထီဘိန့ၣ် ယသ့ၣ်ညါနီၤ ဘၣ်မနုၤလဲၣ် အဝဲကဲဝဲဒၣ်ယ best friend တဂၤနီၤ အဝဲအတၢ်လဲၤခီဖျိနီၤ အတၢ်တူၢ်ဘၣ်မ့ၢ်အိၣ်ဒၣ်လဲာ် အဝဲဟဲတဲပျးယၤဒီးဖဲန့ၣ်န့ၣ်နီၤ ယတဲအီၤနီၤ ဒီးအဝဲတီၣ်ထီၣ်ဝဲဒၣ်နီၤ သးဘၣ်အိၣ်မူနီၤ ကဲထီၣ်ဝဲဒၣ်တၢ်ကပီၤနီၤ လၢပှၤဂၤအဂီၢ် အဝဲတီၣ်ထီၣ်ဝဲဒၣ်တၢ်ဒ်န့ၣ်တဘျီတခီၣ် ဒီးယတဲအီၤမး တၢ်ခါအံၤန့ၣ်နီၤ မ့မ့ၢ်ပှၤတနီၤနီၤန့ၣ်နီၤ တမ့ၢ်လၢဟးဆှဲးဝဲဒၣ်ကန့ၢ်ဘၣ်. မ့မ့ၢ်နၤတဂၤန့ၣ် နဟးဆှဲးအီၤန့ၢ်မး. ဘၣ်မနုၤအဃိသတးလဲၣ်န့ၣ် အဝဲက့ၤတဲယၤတၢ်ကတိၤတဘီ အဝဲတဲဒၣ် သးမ့ၢ်ဝဲဒၣ်နီၤ ကစၢ်ယွၤအဖိ အဃိသတးန့ၣ်နီၤ သးအိၣ်လၢသးသမူသကိးသ့ၣ်တဖၣ်အကျါ ပှၤကလုာ်ဂၤသ့ၣ်တဖၣ်အကျါန့ၣ်န့ၣ် သးဘၣ်အိၣ်မူကဲထီၣ်ဝဲဒၣ်တၢ်ကပီၤနီၤ သးကဘၣ်ပာ်ဖျါထီၣ်ဝဲဒၣ်ခရံာ်အလၤကပီၤနီၤ သးကဘၣ်ပာ်ဖျါထီၣ်ဝဲဒၣ်ခရံာ်သုးသ့ၣ်အလၤကပီၤအဂ့ၤကတၢၢ်, ဒီးသးကဘၣ်အိၣ်မူနီၤ ကဲထီၣ်တၢ်ကပီၤလၢပှၤလၢနီၤ သးကပၤနီၤ သးသမူသကိး ဒီးပှၤလၢအဘၣ်ထွဲဒီးအီၤန့ၣ်နီၤ သးဘၣ်အိၣ်မူကဲထီၣ်တၢ်ကပီၤလၢအဂီၢ်အဂ့ၤကတၢၢ်လီၤနီၤ. ဘၣ်မနုၤသးတဲဒ်န့ၣ် အဝဲနီၢ်ကစၢ်ဒၣ်ဝဲန့ၣ်နီၤ အပာ်အဲၣ်တီန့ၣ် အတၢ်အဲၣ်တီန့ၣ် တမ့ၢ်ပှၤလၢအထံၣ်သ့ၣ်ညါဝဲဒၣ် ကစၢ်ခရံာ်ဘၣ်, မ့ၢ်ပှၤလၢအဘါဝဲဒၣ်နီၤ သီခါတဂၤလီၤ. ဘၣ်ဆၣ်သနာ်က့နီၤ အဝဲနီၤ တယူဝဲဒၣ်အတၢ်အဲၣ်တီလၢအတၢ်ကလုၢ်အီၤဘၣ်. ဘၣ်ဆၣ်သနာ်က့ အဝဲတဲပျးဝဲဒၣ် ဒုးနၢ်ပၢၢ်ဝဲဒၣ်ဒ်သိးလၢတၢ်ပိာ်မုၣ်တဂၤန့ၣ်န့ၣ် အကစၢ်ကသ့ၣ်ညါနီၤ ကထံၣ်နၢ်ပၢၢ်ကပလၢၢ်ဘၣ်ဝဲဒၣ်ကစၢ်ယွၤလၢအနီၢ်ကစၢ်အဂီၢ်န့ၣ်နီၤ အဝဲနီၢ်ကစၢ်ဒၣ်ဝဲန့ၣ် အိၣ်မူပျးဝဲဒၣ်အဂ့ၤကတၢၢ်လီၤ. ဒီးလၢခံန့ၣ်ပထံၣ်ဘၣ်နီၤ အတၢ်အဲၣ်တီမုၣ်ဂၤန့ၣ်န့ၣ် ဃုလ့လၢ်က့ၤဝဲဒၣ်နီၤ ကစၢ်ယွၤအကလုၢ်ကထါ ဒီးမၤလိဝဲဒၣ် ဒီးဃုသ့ၣ်ညါအါထီၣ်ဝဲဒၣ်နီၤ ကစၢ်ယွၤအတၢ်အဲၣ်သ့ၣ်တဖၣ်နီၤ. ဒ်န့ၣ်စ့ၢ်မနုၤန့ၣ်နီၤ ယထံၣ်ဘၣ်ဝဲဒၣ်နီၤ လၢယသကိးအကျါမ့ၢ်ဂ့ၤ ဒီးပှၤလၢအဘၣ်ထွဲဒီးပှၤနီၤ လၢပသမူသကိးအဂုၤအဂၤသ့ၣ်တဖၣ်စ့ၢ်ကီးန့ၣ် ပထံၣ်ဘၣ်ဝဲဒၣ်အိၣ်စ့ၢ်ကီးအဃိသတးန့ၣ်နီၤ ပဝဲလၢပမ့ၢ်ဝဲဒၣ်ခရံာ်ဖိသးစၢ်န့ၣ်နီၤ ပတၢ်အိၣ်မူန့ၣ်နီၤ ပကဘၣ်အိၣ်မူ ကျဲးစၢးကဲထီၣ်ဝဲဒၣ်တၢ်ကပီၤလၢတၢ်ကိးကပၤဒဲးလီၤ. ကဘၣ်အိၣ်မူကျဲးစၢးကဲထီၣ်တၢ်ကပီၤနီၤ လၢပတၢ်အိၣ်ဖှိၣ်အပူၤ လၢပဟံၣ်ပဃီအပူၤနီၤ လၢပှၤလၢပဃိာ်ပဃၢၤအပူၤန့ၣ်နီၤ ပကဘၣ်အိၣ်မူကျဲးစၢးကဲထီၣ်တၢ်ကပီၤအဂ့ၤကတၢၢ် ခီဖျိလၢပတၢ်အိၣ်မူသကဲးပဝးန့ၣ်လီၤ. ဒီးလၢဝ့ၢ်တဝ့ၢ်အပူၤန့ၣ်နီၤ တၢ်ဘါယွၤသရိာ်အိၣ်ဝဲဒၣ်တဖျၢၣ်, ဒီးဖဲလၢအိၣ်ဘှံးနံၤနီၤ ပှၤလဲၤဘါယွၤအဆၢကတီၢ်န့ၣ်နီၤ ပိာ်မုၣ်ဖိတဂၤန့ၣ်နီၤ အဝဲလဲၤဖျဲးဘၣ်ဝဲဒၣ်လၢနီၤ သရိာ်ကပၤ, ဒီးအဝဲနၢ်ဟူဝဲဒၣ်နီၤ သရၣ်အတၢ်စံၣ်တဲၤတဲလီၤ, ဒီးအဝဲဟဲနုာ်လီၤဝဲဒၣ်ဆူသရိာ်ပူၤ, ဒီးအဝဲဟဲနုာ်လီၤနီၤ ဘူၣ်ထီၣ်ဘါယွၤ, ဒီးဖဲန့ၣ်န့ၣ် တၢ်ဘူၣ်တၢ်ဘါဝံၤအဆၢကတီၢ်ဒီး အဝဲလဲၤနီၢ်စဲဝဲဒၣ်သရၣ်, ဒီးအဝဲသံကွၢ်ဝဲဒၣ်သရၣ်နီၤ, သရၣ်အတၢ်ဂ့ၢ်န့ၣ်မ့ၢ်ဝဲဒၣ် ယမ့ၢ်ဟီၣ်ခိၣ်အကပီၤလီၤနီၤ. ဖဲန့ၣ်န့ၣ်နီၤ အဝဲလဲၤသံကွၢ်ဝဲသရၣ် နမ့ၢ်ဟီၣ်ခိၣ်အကပီၤဧါနီၤ. ဖဲန့ၣ်န့ၣ်နီၤ သရၣ်တဂၤန့ၣ်စံးဆၢအီၤ ယတမ့ၢ်ဟီၣ်ခိၣ်အကပီၤဘၣ်နီၤ, ခရံာ်မ့ၢ်ဟီၣ်ခိၣ်အကပီၤလီၤ. ယမ့ၢ်ဒၣ် မ့ၣ်အူဒၢအသးဖိတဖျၢၣ်လီၤနီၤ. တုၤမ့ၢ်သးစၢ်မုၣ်အံၤန့ၣ်နီၤ နၢ်ဟူဝဲဒၣ်နီၤ တၢ်လၢနီၤ သရၣ်အံၤစံးအီၤဝံၤဒီး အဝဲလဲလိာ်က့ၤဝဲဒၣ်အသး ဒီးအဝဲအိၣ်မူကပီၤထီၣ်ဝဲဒၣ်နီၤ တၢ်အိၣ်မူသကဲးပဝးအဂ့ၢ်လၢအဝဲအတၢ်အိၣ်မူပူၤန့ၣ်လီၤနီၤ. အဃိသတးန့ၣ်နီၤ ပဝဲသးစၢ်သ့ၣ်တဖၣ်န့ၣ်နီၤ ပမ့ၢ်တၢ်ကပီၤတဖျၢၣ်လၢဟီၣ်ခိၣ်အဂီၢ်လီၤ. ဒီးတၢ်ကပီၤဖိအံၤန့ၣ်နီၤ သုတလီၤပံာ်တဂ့ၤအဂီၢ်န့ၣ်နီၤ ပကဘၣ်ပလီၢ်ပသး ဒီးပကဘၣ်ကပီၤထီၣ်လၢတၢ်ကိးကပၤဒဲး တကးဒံးဘၣ် ပကဘၣ်ကပီၤထီၣ်လၢပှၤလၢပဃိာ်ပဃၢၤ ဒီးလၢပသမူသကိးဖိသ့ၣ်တဖၣ်အကျါစ့ၢ်ကီးန့ၣ်လီၤ. တၢ်နီၤဖးသၢဘီတဘီဒီးအကတၢၢ်တဘီလၢမ့ၢ်ဝဲဒၣ် ကျဲးစၢးလဲၤတၢ်လၢအဘၣ်ယွၤအသးတက့ၢ်. ကျဲးစၢးလဲၤတၢ်ကျဲလၢအဘၣ်ယွၤအသးတက့ၢ်နီၤ. သးစၢ်အတၢ်လဲၤကျဲန့ၣ်နီၤ တဘၣ်မ့ၢ်ဝဲဒၣ်ဒ်တၢ်ဘၣ်အသးဘၣ်နီၤ. ပဝဲလၢပမ့ၢ်သးစၢ်သ့ၣ်တဖၣ်န့ၣ်နီၤ ပတၢ်လဲၤကျဲန့ၣ် ကဘၣ်မ့ၢ်ဝဲဒၣ်ဒ်တၢ်ဘၣ်ယွၤအသးနီၤ, ကဘၣ်လဲၤဝဲဒၣ်ဒ်တၢ်ဘၣ်ယွၤအသးအကျဲလီၤ. မုၢ်ဆါတနံၤညါအံၤန့ၣ်နီၤ ကျဲအိၣ်ဝဲဒၣ်အကလုာ်ကလုာ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ်ပပိာ်ဝဲဒၣ်န့ၣ်လီၤ. ဘၣ်ဆၣ်နာ်က့ ကျဲလၢပပိာ်အါကတၢၢ်န့ၣ်နီၤ ပကထံၣ်ဘၣ်ဝဲဒၣ် တၢ်ကူၣ်ဘၣ်ကူၣ်သ့အကျဲနီၤ, တၢ်ဖံးတၢ်မၤအကျဲနီၤ, ကျဲတဖၣ်အံၤန့ၣ်နီၤ ပပိာ်အီၤကိးနံၤဒဲးန့ၣ်နီၤ ပစံးဝဲဒၣ်သ့လီၤ. ဘၣ်ဆၣ်နီၤ ကျဲလၢပပိာ်အီၤအံၤန့ၣ်နီၤ ကဘၣ်မ့ၢ်ကျဲလၢအဘၣ်ယွၤအသးလီၤ. ကစၢ်ယွၤတ့လီၤပှၤနီၤ တဂၤဒီးတဂၤန့ၣ် အိၣ်ဒီးအတၢ်တိာ်ဒၣ်ဝဲတဂၤစုာ်စုာ်လီၤ. ပကထံၣ်ဘၣ်ဝဲဒၣ်နီၤ လၢလံာ်စီဆှံပူၤလၢမ့ၢ်ဝဲဒၣ်စီၤၡံၣ်ၡိၣ်နီၤ, အဝဲမ့ၢ်ဝဲဒၣ်ပှၤနစၤရ့းဖိလၢကစၢ်ယွၤဃုထၢပာ်လီၤလၢအမိၢ်အဒၢလီၢ်လံၤလံၤလီၤ. ဘၣ်ဆၣ်သနာ်က့နီၤ အဝဲန့ၣ်နီၤ မ့ၢ်ပှၤတဂၤလၢနီၤ အမၤဖဲအသး ဒီးလူၤဖဲအသး ဒီးအဝဲဟ့ၣ်လီၤအသးဆူတၢ်မုာ်တၢ်ဘှီး ဒီးတၢ်မုာ်တၢ်ပျီၤအဃိသတးန့ၣ်နီၤ လၢခံန့ၣ် ပထံၣ်ဘၣ်ဝဲဒၣ် အတၢ်အိၣ်မူန့ၣ်နီၤ အဝဲဘၣ်သံဝဲဒၣ်ဒ်နီၤ ပှၤဟးဂီၤဖိတဂၤအသိးစ့ၢ်ကီးန့ၣ်လီၤ. အဃိနီၤ ပဝဲလၢပမ့ၢ်သးစၢ်သ့ၣ်တဖၣ်န့ၣ်နီၤ ပတၢ်လဲၤကျဲန့ၣ်နီၤ သုတမ့ၢ်ဝဲဒၣ်ဒ်တၢ်ဘၣ်ပသးတဂ့ၤနီၤ, ကမ့ၢ်ဝဲဒၣ်ဒ်နီၤ ကျဲလၢအဘၣ်ယွၤအသး ဒီးပကပျဲဝဲဒၣ်နီၤ ကစၢ်ယွၤလဲၤတၢ်ဒီးပှၤလၢပတၢ်အိၣ်မူပူၤန့ၣ်တက့ၢ်နီၤ. ကတိၤဒိအဆၢဒိၣ် 14 အဆၢဖိ 12 စံးဝဲ, ကျဲလၢအလိၤဝဲလၢပှၤကညီအမဲာ်ညါန့ၣ် အိၣ်ဝဲ မ့မ့ၢ်အကတၢၢ်မ့ၢ်တၢ်သံအကျဲန့ၣ်လီၤ. ခ့ခါကျိာ်တခီန့ၣ် စံးဝဲဒၣ်, တၢ်လၢနဆိကမိၣ်မ့ၢ်ကျဲအဘၣ်န့ၣ် ဆှၢနၤဆူတၢ်သံသ့ဝဲလီၤ. တဘျီဘျီ ပဝဲသူၣ်ဘီၣ်သးစၢ်သ့ၣ်တဖၣ်နီၤ ပဆိကမိၣ်လီၤပသး ကျဲလၢပပိာ်အီၤန့ၣ်နီၤ မ့ၢ်ကျဲလၢအဘၣ်လီၤ. ဘၣ်ဆၣ်သနာ်က့နီၤ တဘျီတခီၣ်ကျဲလၢပပိာ်အီၤသ့ၣ်တဖၣ်န့ၣ် တမ့ၢ်တၢ်လၢအဘၣ်ယွၤအသးဘၣ်နီၤ, ပပိာ်အီၤဒ်နီၤ ပသးနီၤ ပလဲၤအီၤဒ်ပသး ဒီးတဘျီဘျီနီၤ ခီဖျိလၢနီၤ ပပိာ်ကျဲ ပလဲၤကျဲဒ်တၢ်ဘၣ်ပသးအဃိသတးန့ၣ်နီၤ ပကွၢ်ဆၢၣ်မဲာ်ဘၣ်ဝဲဒၣ်ဒီး တၢ်ကီတၢ်ခဲနီၤ တၢ်ကိၢ်တၢ်ဂီၤ တၢ်သံတၢ်ပှၢ်သ့ၣ်တဖၣ် အိၣ်ဝဲဒၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးန့ၣ်နီၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ ပကဘၣ်ပာ်သူၣ်ပာ်သးနီၤ လၢပတၢ်လဲၤကျဲအပူၤ ကျဲလၢပပိာ်အီၤန့ၣ်နီၤ ပကလဲၤကျဲဒ်တၢ်ဘၣ်ယွၤအသးန့ၣ်တက့ၢ်နီၤ. ဒီးတၢ်ကတိၤလၢခံအီၤဒ်န့ၣ်နီၤ သးစၢ်ကတီၢ်န့ၣ်နီၤ မ့ၢ်ဝဲဒၣ် သးစၢ်လၢအဃံအလၤနီၤ အိၣ်ဒီးဂံၢ်ဆူၣ်ဘါဆူၣ် လီၤဂာ်ဒ်ဖီလၢနီၤ အဟဲကဘိၣ်ထီၣ် ဒီးနၢမူနၢဆှီနီၤ ဃံလၤလီၤအဲၣ်ဝဲဒၣ်လီၤနီၤ. ဒီးပှၤစံၣ်တဲၤတဲလီၤတၢ်န့ၣ်နီၤ သိၣ်လိပှၤလၢနီၤ ပကဘၣ်ပိာ်ကျဲလၢအဂ့ၤ ဒီးဟ့ၣ်ပလီၢ်စ့ၢ်ကီးပှၤလၢတၢ်စံၣ်ညီၣ်တဖၣ်န့ၣ်နီၤ သးစၢ်န့ၣ်နီၤ ကသ့နီၤ ပဲာ်ထံနီၤဖးဝဲဒၣ် တၢ်ဂ့ၤတၢ်အၢလီၤ. တမ့ၢ်ထဲလၢနီၤ တၢ်ဂ့ၤဒိၣ်ဒိၣ်ဘၣ်. ဘၣ်ပလီၢ်သးလၢတၢ်ဂ့ၢ်ဆံးကိာ်ဖိလီၤနီၤ. တၢ်ဂ့ၢ်ဆံးကိာ်ဖိန့ၣ် မ့ၢ်လၢအမၤလီၤပှီၢ် မၤဟးဂီၤဝဲဒၣ် ပတၢ်အိၣ်မူသ့အဃိန့ၣ်လီၤ. တဘျီနီၤ လၢကီၢ်အမဲရကၤနီၤ Colorado ဖဲန့ၣ်န့ၣ်နီၤ အပူၤန့ၣ်သ့ၣ်ဖးဒိၣ်နီၤ လၢအလီၤတကူာ်အဂ့ၢ်န့ၣ်နီၤ သရၣ်ဃုသ့ၣ်ညါဝဲဒၣ်တၢ်မုၢ်တၢ်ဘိတဂၤစံးဝဲဒၣ်နီၤ. သ့ၣ်ဖးဒိၣ်အံၤန့ၣ်နီၤ တခိၣ်အံၤန့ၣ် အနံၣ်အိၣ်ဝဲဒၣ် 400 နီၤ. လၢအနံၣ် 400 အတီၢ်ပူၤန့ၣ် လီဖျးအီၤ 14 ဘျီ, ကလံၤမုၢ်ဟဲနီၤ, ကလံၤအူဘၣ်အီၤဟီၣ်ခိၣ်ဟူးနီၤ. ဘၣ်ဆၣ်သနာ်က့နီၤ သ့ၣ်ဖးဒိၣ်တခိၣ်အံၤန့ၣ် တလီၤတကူာ်ဝဲဒၣ်ဘၣ်. ဘၣ်ဆၣ်လၢခံန့ၣ်နီၤ ပထံၣ်ဘၣ်လၢတၢ်မနုၤလဲၣ်န့ၣ်နီၤ, တၢ်ဖိဃၢ်ဆံးဆံးဖိန့ၣ်နီၤ လဲၤနုာ်အ့ၣ်ဝဲဒၣ်နီၤ အထူၣ်မိၢ်ပှၢ်အခၢၣ်သးနီၤ, တဘျီတစဲး တဘျီတစဲးဒီး လၢခံန့ၣ် ပသ့ၣ်ညါဘၣ်လၢ သ့ၣ်ဖးဒိၣ်တထူၣ်လၢပတဲလၢ ကလံၤမုၢ်ဘၣ်အီၤနီၤ ဟီၣ်ခိၣ်ဟူးအတလီၤတကူၣ်တထူၣ်အံၤန့ၣ်နီၤ လၢခံကတၢၢ်န့ၣ် ခီဖျိလၢနီၤ တၢ်ဖိဃၢ်ဆံးဆံးဖိအံၤအဃိသတးန့ၣ်နီၤ လၢခံန့ၣ် သ့ၣ်တထူၣ်န့ၣ် လီၤတကူၣ်ဝဲဒၣ်န့ၣ်လီၤ. အဃိသတးန့ၣ် ဖဲလၢသးစၢ်အဆၢကတီၢ်န့ၣ်နီၤ တၢ်ဆီၣ်သနံးလၢအကမၤလီၤဃံၤဝဲဒၣ် ပတၢ်အိၣ်မူသ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. ဒ်ပှၤစံၣ်တဲၤတဲလီၤတၢ်စံးဝဲဒၣ်အသိးလီၤ. လၢနသးစၢ်ဒ်အဖၢမုၢ်န့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်နီၤ. အါန့ၢ်အန့ၣ်န့ၣ်နီၤ ပကဘၣ်ကျဲးစၢးကပီၤထီၣ် ဒီးလဲၤတၢ် ဒ်ပတၢ်ဂ့ၢ်စံးဘၣ်ပှၤအသိးလီၤ. တၢ်နီၤဖးတၢတဘီလၢအမ့ၢ်ဝဲဒၣ် ကျဲးစၢးကဲထီၣ်ပှၤဘၣ်ယွၤအသး, ဒီးခံဘီတဘီလၢအမ့ၢ်ဝဲဒၣ် ကျဲးစၢးကပီၤထီၣ်လၢတၢ်ကိးကပၤဒဲး, ဒီးသၢဘီတဘီလၢအမ့ၢ်ဝဲဒၣ် ကျဲးစၢးလဲၤတၢ်လၢတၢ်ဘၣ်ယွၤအသးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢ ပဒီပုၢ်ဝဲၢ်မုၣ် Victoria စ့အခါ အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. ဆိပှၤကလုၢ်ထီၣ်န့ၢ်ပှၤဒိၣ်မးမုၢ်န့ၣ် မ့ၢ်ဝဲဒၣ် ပဒီပုၢ်ဝဲၢ်မုၣ်အဲၣ်မုၣ်စဲးလါန့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဃုနံၤဃုသီအတီၢ်ပူၤ နဆှၢခီဖျိပှၤ ပလဲၤက့ၤဖံးမၤ အီၣ်အီအိၣ်ဆိးဘၣ်ဂ့ၤဘၣ်ဘၣ်အဃိ တၢ်ဘျုးဒိၣ်နီၢ်မးန့ၣ်လီၤ. တနံၤညါအံၤ ဒ်မ့ၢ်ကစၢ်မုၢ်နံၤခီၣ်ထံးစီဆှံတနံၤအသိး သးဟ့ၣ်ပှၤအခွဲးအယာ် ဒ်သိးပကဟဲဘူၣ်သကိးဘါသကိးဘၣ်ယွၤ လၢဂီၤတၢ်ဘါဒီး မုၢ်ထူၣ်တၢ်ဘါ ဒီးတုၤချဲးစၢးကျၢတၢ်ဘူၣ်တၢ်ဘါအဃိ တၢ်ဘျုးဒိၣ်နီၢ်မးန့ၣ်လီၤ. ဒီးလၢပဟဲဘူၣ်သကိးဘါသကိးတၢ်တဘျီအံၤ ပတဟဲခီလီဘၣ်, ပဟဲစိာ်စ့ၢ်ကီးတၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. တၢ်မၤဘူၣ်ဖိသ့ၣ်တဖၣ်အံၤ ကစၢ်ကသ့ဝဲမၤကဆှီအီၤ ဒီးတူၢ်လိာ်ဘၣ်အီၤလၢကစၢ်ဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်အဂီၢ်တက့ၢ်. ဆိၣ်ဂ့ၤဘၣ်ဆူဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဖှိၣ်လၢနၤအဆၣ်တဖၣ်အဆၣ်တက့ၢ်. လၢနဖိခွါယ့ၣ်ၡူးခရံာ်အမံၤအပူၤ ပလူၤထီၣ်က့ၤပတူၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. လၢပတၢ်အိၣ်မူ ပကထံၣ်ဘၣ်တၢ်ကီခဲ လၢပတၢ်အိၣ်မူ ပကဘၣ်ဒိတၢ်ဆါ မ့ၢ်လၢယွၤဘျုးဖှိၣ်အဃိ ပလဲၤခီဖျိ တုၤခဲအံၤ ပအိၣ်မူဘၣ် လၢပတၢ်အိၣ်မူ ပဘၣ်စံးဘျုးယွၤ လၢပတၢ်အိၣ်မူ ပဘၣ်ရ့ဒီးယွၤ ယွၤလၢအဆိၣ်ဂ့ၤပှၤ ယွၤလၢအအိၣ်ခိးပှၤ ဂ့ၤပစံးဘျုးက့ၤန့ၢ်အီၤကိးနံၤ ဃ့ထီၣ်က့ၤ ယွၤအဘျုးဖှိၣ် အိၣ် တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်ပဒီပုၢ်ဝဲၢ်မုၣ်လၢဟ့ၣ်ထီၣ်ကလူးဖိလၢအမူ, စံးဘျုးဘၣ်ပသရၣ်သ့ၣ်တဖၣ်လၢန့ၢ်န့ၢ်ပှၤတၢ်, ဒီးစံးဘျုးဘၣ်ပဒီပုၢ်ဝဲၢ်မုၣ်လၢလူၤထီၣ်န့ၢ်ပှၤအတိၢ်မၤဘူၣ်န့ၣ်လီၤ. ခဲအံၤမ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ, ဆိစံးဘျုးဘၣ်ကစၢ်ယွၤဒ်ပဃ့တ့ၢ်အီၤအသိး, ဟဲလီၤဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအခီၣ်ထံးအခၢၣ်သးကတၢၢ်လၢသးဂ့ၤဂ့ၤဘၣ်ဘၣ်, စံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါမ့ၢ်ဂ့ၤ, ပှၤလၢတီခိၣ်ရိၣ်မဲန့ၢ်ပှၤလၢ praise and worship သ့ၣ်တဖၣ်မ့ၢ်ဂ့ၤ, ပှၤလၢန့ၢ်န့ၢ်ပှၤတၢ်မ့ၢ်ဂ့ၤ, ပသရၣ်မုၣ်သ့ၣ်တဖၣ်လၢကွၢ်န့ၢ်ပှၤစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ပစံးဘျုးဆိပာ် ပသရၣ်မုၣ်ဒံနၢ်ဖီလၢ ကဃ့ဘါထုကဖၣ်န့ၢ်ပှၤတၢ်မ့ၢ်ဂ့ၤ, စံးဘျုးဆိပာ်ပသရၣ်ဒိၣ်နီၢ်ကစၢ်ဒၣ်ဝဲလၢကဆိၣ်ဂ့ၤပျၢ်တၢ်မ့ၢ်ဂ့ၤ, အဒိၣ်အါစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကသးဝံၣ်သကိးတၢ်ထုကဖၣ်အဆၢကတီၢ်, တၢ်သးဝံၣ်ထဲတဆၢ မ့ၢ်ဝံၤဒီးပသရၣ်မုၣ်ဒံနၢ်ဖီ ကဆှီပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်တၢ်န့ၣ်လီၤ. ပဃ့ဘါထုကဖၣ်. ပၢ်စီဆှံယွၤဧၢ, ပစံးဘျုးဘၣ်က့ၤနဘျုးနဖှိၣ်ဒိၣ်နီၢ်မးန့ၣ်လီၤ. ဃုနံၤဃုသီတီၢ်ပူၤ နဆှၢဖိန့ၢ်ပှၤ တဂၤလၢတၢ်လဲၤတၢ်က့ၤ တၢ်ဖံးတၢ်မၤ, တနီၤလၢတၢ်ဖံးလိမၤဒိး, တနီၤလၢတၢ်သိၣ်လိနဲၣ်ယွၤပူၤ ကစၢ်သးဘိအိၣ်ဒီးပှၤ လဲၤတၢ်ဒီးပှၤဒိၣ်အါ, ပတနၢ်ဟူလိာ်ဘၣ်ပကစီၣ်လၢသီကိးအီၤနီတဂၤဘၣ်အဃိ စံးဘျုးဘၣ်က့ၤကစၢ်လၢတၢ်ဘျုးဒိၣ်မးန့ၣ်လီၤ. မ်ပၢ်ယွၤမ့ၢ်ဘၣ်တၢ်စံးထီၣ်ပတြၢၤဒီးပာ်လၤပာ်ကပီၤက့ၤအီၤစိၤစိၤဃၣ်ဃၣ်န့ၣ်တက့ၢ်. မုၢ်တနံၤညါအံၤ ကစၢ်သးဘိယွၤဟ့ၣ်ဒံးပှၤတၢ်ခွဲးတၢ်ယာ် လၢပအိၣ်ဘၣ်လၢပဟံၣ်ပဃီပလီၢ်ပကျဲသန့ၤဒၣ်ဝဲလၢလီၢ်မုၢ်ခိၣ်သူ တကးဒံးဘၣ် ပဒိးန့ၢ်ဘၣ်ဒံးတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ဒံးနၤလၢသရိာ်စိစထြ့အပူၤအဃိ ပစံးဘျုးဘၣ်က့ၤကစၢ်လၢတၢ်ဘျုးဒိၣ်မးန့ၣ်လီၤ. ဒီးမုၢ်ဟါတကတီၢ်ညါအံၤ ကစၢ်သးဘိဆိၣ်ဂ့ၤက့ၤပတၢ်ဘူၣ်တၢ်ဘါစးထီၣ်လၢခီၣ်ထံး, ဒီးပမ့ၢ်တဲလၢ ဝံၤန့ၣ်သ့စ့ၢ်ကီးန့ၣ်လီၤ. ကစၢ်သးဘိယွၤနဆိၣ်ဂ့ၤတ့ၢ် ကစၢ်ကလုၢ်ကထါလၢသီၣ်ထီၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢလၢပဝဲတဂၤဘၣ်တဂၤတၢ်ဟ့ၣ်ထီၣ်မ့ၢ်ဂ့ၤ, တၢ်တမံၤလၢ်လၢ်ကဲထီၣ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဂီၢ်အဃိ ပစံးဘျုးဘၣ်က့ၤကစၢ်သးဘိယွၤလၢတၢ်ဘျုးဒိၣ်မး ဆိၣ်ဂ့ၤဘၣ်က့ၤ ကစၢ်ယွၤအဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးလၢဟ့ၣ်ထီၣ်တၢ်ကိးဂၤဒဲး, ကစၢ်သးဘိကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်တဂၤဘၣ်တဂၤလၢလီၢ်ကျဲသန့ၤဒၣ်ဝဲကသ့န့ၣ် ပလိၣ်ဘၣ်ပၢ်ယွၤတၢ်မၤစၢၤန့ၣ်လီၤ. ဒီးမုၢ်ဟါတကတီၢ်ညါအံၤစ့ၢ်ကီး နီၢ်ကစၢ်ဒၣ်ယဲဘၣ်ဃ့ဒီးကိးရၢစိန့ၣ်လီၤ. စိန့ၣ်နကပျၢ်သးကညီၤကွံာ်ဘၣ်ကယဲၢ် မ့ၢ်ယတၢ်ဂံၢ်စၢ်ဘါစၢ် ယတၢ်တြူကမၣ်လၢတြီဘၣ်တၢ်ဆိၣ်ဂ့ၤကျဲသ့ၣ်တဖၣ်, ဒီးပဝဲယွၤပှၤဂ့ၢ်မုၢ်ကိးနီၢ်ဂၤဒဲး ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ဒီးသးကညီၤတူၢ်လိာ်ဒိကနၣ်ဘၣ်ယတၢ်ဃ့ကညးနၤလၢကတီၢ်နၢ်ခဲတက့ၢ်. ပၢ်စီဆှံယွၤဧၢ, ဆိကတၢၢ်န့ၣ် ပအဲၣ်ဒိးဃ့ဒီးလၢ ပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ကစၢ်သးဘိဆိၣ်ဂ့ၤဆိၣ်ဝါတ့ၢ်လံ ပမိၢ်ပပၢ်သ့ၣ်တဖၣ် ဒီးဟ့ၣ်တ့ၢ်စ့ၢ်ကီးပဝဲသ့ၣ်တဖၣ် လၢကဲထီၣ်စ့ၢ်ကီးဒိဂ့ၤတဲာ်ဘၣ်တကးဒံးဘၣ် ကဲထီၣ်စ့ၢ်ကီး တၢ်ဘျုးတၢ်ဖှိၣ်လၢပဝဲသ့ၣ်တဖၣ်အဂီၢ် ဒီးနဟ့ၣ်ဒံးပှၤတၢ်ခွဲးတၢ်ယာ်လၢမိၢ်တၢ်အိၣ်ဖှိၣ်ပူၤ ပာ်ထီၣ်ဒံးပဝဲဖိလံၤပျဲၢ် သူၣ်ဘီၣ်သးစၢ်သ့ၣ်တဖၣ် လၢလီၢ်ထီၣ်ထီ ဒီးမုၢ်ဟါတကတီၢ်ညါအံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်လၢဘူၣ်ထီၣ်ဘါထီၣ်ဘၣ်နၤ သူၣ်ဝံၣ်သးဆၢဘၣ်အဃိ ပစံးဘျုးဘၣ်က့ၤကစၢ်လၢတၢ်ဘျုးဒိၣ်မးန့ၣ်လီၤ. ပသ့ၣ်နီၣ်သးအိၣ်ဆၢဂ့ၤဆၢဝါဘၣ်က့ၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. ကစၢ်သးဘိဆိၣ်ဂ့ၤဆိၣ်ဝါက့ၤ ပဝဲတနီၤန့ၣ်လၢ ယွၤတၢ်လုၢ်ဟံၣ်ပူၤကတုၤဝဲန့ၣ်လီၤ. ကစၢ်သးဘိဆိၣ်ဂ့ၤဆိၣ်ဝါက့ၤပဝဲတဂၤဘၣ်တဂၤ ကပှဲၤဒီးတၢ်ဂံၢ်တၢ်ဘါတၢ်စူၢ်ကလၢပှဲၤ သူၣ်ဘီၣ်သးစၢ်တနီၤ ကမ့ၢ်ပှၤလၢဖံးအီၣ်မၤအီၣ်တၢ်န့ၣ်လီၤ. ကစၢ်သးဘိဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် တၢ်ဖံးတၢ်မၤ ပူၤကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်အၢတၢ်သီတၢ်ဆၢအၢသီကလုာ်ကလုာ်လၢတၢ်ဖံးတၢ်မၤပူၤ ကဖံးဘၣ်မၤဘၣ်တၢ်ဂ့ၤဂ့ၤဘၣ်ဘၣ်ကသ့အီၤန့ၣ် ဆိၣ်ဂ့ၤသးကညီၤမၤစၢၤက့ၤန့ၣ်တက့ၢ်. တၢ်ဖံးတၢ်မၤအပူၤ ကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢဟံၣ်ဖိဃီဖိအဂီၢ်စ့ၢ်ကီးကသ့အဂီၢ်န့ၣ် ပလိၣ်ဘၣ်ပာ်ယၤတၢ်မၤစၢၤန့ၣ်လီၤ. ဒီးပဝဲသူၣ်ဘီၣ်သးစၢ်တနီၤကမ့ၢ်စ့ၢ်ကီးပှၤဖံးလိမၤဒိးတၢ်သိၣ်လိနဲၣ်ယုၤတၢ်န့ၣ်လီၤ. စးထီၣ်ဘိဆိၣ်ဂ့ၤဆိၣ်ဝါက့ၤ သူၣ်ဘီၣ်သးစၢ်သ့ၣ်တဖၣ်ကိးဒံနီၢ်ဂၤဒဲးလၢတၢ်ဖံးလိမၤဒိးအပူၤ စးထီၣ်ဘိကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤခိၣ်နူာ်လၢအဆှံသးလီၤဆီတန့ၢ်တၢ် ညီသးပ့ၤနီၣ်တၢ်ကီလၢတၢ်ဖံးလိမၤဒိးအပူၤကသ့န့ၣ် ပလိၣ်ဘၣ်ပာ်ယၤတၢ်မၤစၢၤ စးထီၣ်ဘိဆိၣ်ဂ့ၤဆိၣ်ဝါက့ၤပဝဲသ့ၣ်တဖၣ်တဂၤဘၣ်တဂၤကသ့န့ၣ် ပလိၣ်ဘၣ်ပာ်ယၤတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ စးထီၣ်ဘိဆိၣ်ဂ့ၤဆိၣ်ဝါဘၣ်က့ၤဒ်သူၣ်ဘီၣ်သးစၢ်တနီၤလၢ တၢ်ဃူဖံးဃူမၤအပူၤန့ၣ်လီၤ. စးထီၣ်ဘိဆိၣ်ဂ့ၤဆိၣ်ဝါက့ၤအီၤ မုၢ်မဆါတနံၤညါအံၤ တၢ်အိၣ်ဝဲဒၣ်အါမးလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. လၢတၢ်အီၣ်တၢ်အီမ့ၢ်ဂ့ၤ လၢတၢ်လဲၤတၢ်က့ၤ တမံၤဘၣ်တမံၤအဖီခိၣ်န့ၣ်လီၤ. စးထီၣ်ဘိဆိၣ်ဂ့ၤဆိၣ်ဝါက့ၤပဝဲသူၣ်ဘီၣ်သးစၢ်သ့ၣ်တဖၣ်လၢအဃူဖံးဃူမၤကိးဒံနီၢ်ဒဲး စးထီၣ်ဘိဆိၣ်ဂ့ၤဆိၣ်ဝါက့ၤအီၤ ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ ဟဲခီဖျိသးလၢနၤလၢတၢ်ဖံးတၢ်မၤအပူၤ ထံၣ်လိာ်ဘၣ်သးဒီးတံၤဖိသကိးဖိသ့ၣ်တဖၣ်လၢအဂ့ၤ ဒီးမုၣ်ကီၤလံၢ်တၢ်လ့တၢ်ပစီတၢ်ကွဲးနုာ်လၢကဟဲဘၣ်တမံၤလၢ်မၤနၢၤကွံာ်ဝဲကန့ၢ်ကသ့အဂီၢ်န့ၣ် ပလိၣ်ဘၣ်ပာ်ယၤတၢ်မၤစၢၤ ဒီးကဲဘျုးကဲဖှိၣ်တ့ၢ်လံဟံၣ်ဖိဃီဖိအဂီၢ်အသိး မုၢ်နံၤသးသမူခါဆူမဲာ်ညါစ့ၢ်ကီး ကဲဘျုးကဲဖှိၣ်တ့ၢ် ကကဲဘျုးကဲဖှိၣ်စ့ၢ်ကီးလၢ ဟံၣ်ဖိဃီဖိအဂီၢ်ဒိၣ်ကတၢၢ်လၢယွၤဘီမုၢ်တၢ်သးခုကစီၣ်ဝဲသ့ၣ်န့ၣ် ပလိၣ်ဘၣ်ပာ်ယၤတၢ်မၤစၢၤန့ၣ်လီၤ. ဒီးဒ်န့ၣ်အသိးလီၤ စးထီၣ်ဘိဆိၣ်ဂ့ၤဆိၣ်ဝါဘၣ်က့ၤဒ်သူၣ်ဘီၣ်သးစၢ်တနီၤ လၢတၢ်ဖံးတၢ်မၤအပူၤ ဘၣ်ကွၢ်ဆၢၣ်မဲာ်လၢတၢ်ကီတၢ်ခဲကအိၣ်စ့ၢ်ကီးန့ၣ်လီၤ. စးထီၣ်ဘိဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် စးထီၣ်ဘိကဒုးထံၣ်န့ၢ်က့ၤအီၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ် ပထံၣ်ဘၣ်လၢတနီၤန့ၣ်ဒီး ဘၣ်အိၣ်ဘံၣ်အိၣ်ဘၢစ့ၢ်ကီးန့ၣ်လီၤ. စးထီၣ်ဘိဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် လၢတၢ်ကွၢ်ဆၢၣ်မဲာ်တမံၤဘၣ်တမံၤ အဝဲသ့ၣ်တဖၣ်ကထူၣ်ဖျဲးထီၣ်က့ၤကသ့အဂီၢ်န့ၣ် ပလိၣ်ဘၣ်ပာ်ယၤတၢ်မၤစၢၤန့ၣ်လီၤ. ဒ်န့ၣ်အသိးန့ၣ်လီၤ နကဆိၣ်ဂ့ၤဆိၣ်ဝါဘၣ်က့ၤဒ်သူၣ်ဘီၣ်သးစၢ်တနီၤလၢတၢ်ဖံးအမၤအပူၤ ကထံၣ်လိာ်ဘၣ်အသးဒီးဟံၣ်ကစၢ်လၢအဂ့ၤ ခိၣ်နၢ်လၢအဂ့ၤလၢအဝဲသ့ၣ်တဖၣ်အဂီၢ်ကသ့န့ၣ် ပလိၣ်ဘၣ်ပာ်ယၤတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ စးထီၣ်ဘိဆိၣ်ဂ့ၤဆိၣ်ဝါဘၣ်က့ၤဒ်တၢ် မ့ၢ်ဟးထီၣ်ကတၢၢ်န့ၣ်လၢပတၢ်အိၣ်ဖှိၣ်တဖုညါအံၤ ပအိၣ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. စးထီၣ်ဘိဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် ဟ့ၣ်လီၤတ့ၢ်လံအသး မူဒီးမၤတ့ၢ်သကိးတၢ်လၢတၢ်အိၣ်ဖှိၣ်ပူၤ ခါဆူမဲာ်ညါစ့ၢ်ကီး စးထီၣ်ဘိဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်ကသ့န့ၣ် ပလိၣ်ဘၣ်ပာ်ယၤတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ နကဆိၣ်ဂ့ၤဆိၣ်ဝါဘၣ်က့ၤဒ်မိၢ်တၢ်အိၣ်ဖှိၣ်တဖုညါအံၤန့ၣ်လီၤ. ကဲထီၣ်စ့ၢ်ကီးဒိဂ့ၤတဲာ်ဘၣ်ဒီး ကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢတၢ်အိၣ်ဖှိၣ် အါဒံအါဂၤအဂီၢ် လီၤဆီဒၣ်တၢ် အဝဲသ့ၣ်တဖၣ်စ့ၢ်ကီး တလူၤမုၢ်ခီၣ်စဲးဘၣ်ဝဲဒၣ်ပှၤတဂၤဘၣ်တဂၤ စးထီၣ်ဘိဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် ကိးဒံနီၢ်ဂၤဒဲးတက့ၢ်. စးထီၣ်လၢပတၢ်အိၣ်ဖှိၣ်သရၣ်ဒိၣ်ဃုာ်ဒီးဟံၣ်ဖိဃီဖိကိးနီၢ်ဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ပှဲၤလၢ တၢ်ဖံးသကိးမၤသကိးတၢ်လၢယွၤဘီမုၢ်တၢ်သးခုကစီၣ်ကသ့န့ၣ် ပလိၣ်ဘၣ်ပာ်ယၤတၢ်မၤစၢၤန့ၣ်လီၤ. ဃုာ်ဒီးပှၤလၢတီခိၣ်ရိၣ်မဲ ပတၢ်အိၣ်ဖှိၣ် ပှၤလၢတီခိၣ်ရိၣ်မဲလၢသးစၢ်အပူၤ ပသရၣ် သးဒီးဟံၣ်ဖိဃီဖိန့ၣ်လီၤ. စးထီၣ်ဘိဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ပှဲၤကသ့န့ၣ် ပလိၣ်ဘၣ်ပာ်ယၤတၢ်မၤစၢၤ. ဒ်န့ၣ်အသိး ပသရၣ်မုၣ်လၢတီခိၣ်ရိၣ်မဲစ့ၢ်ကီး စးထီၣ်ဘိဆိၣ်ဂ့ၤဆိၣ်ဝါက့ၤအီၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ပှဲၤလၢ တၢ်ဖံးလိမၤဒိးပူၤမ့ၢ်ဂ့ၤ လၢတၢ်သိၣ်လိနဲၣ်ယွၤပူၤမ့ၢ်ဂ့ၤ စးထီၣ်ဘိဆိၣ်ဂ့ၤဆိၣ်ဝါက့ၤအီၤလၢလၢပှဲၤပှဲၤကသ့န့ၣ် ပလိၣ်ဘၣ်ပာ်ယၤတၢ်မၤစၢၤန့ၣ်လီၤ. ဒ်န့ၣ်အသိး နကဆိၣ်ဂ့ၤဆိၣ်ဝါဘၣ်က့ၤဒ်လၢတၢ်အိၣ်ဖှိၣ်အပူၤ အိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤ ခိၣ်နၢ်သ့ၣ်တဖၣ်မ့ၢ်ဂ့ၤ ဝဲၤကျိၤပှၤဘၣ်မူဘၣ်ဒါသ့ၣ်တဖၣ်ကိးဒံနီၢ်ဂၤဒဲး စးထီၣ်ဘိဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် လၢတၢ်တိာ်အတၢ်မုၢ်လၢ် လၢတၢ်အိၣ်ဖှိၣ်အတၢ်ဒိၣ်ထီၣ်လဲၤထီၣ် ခါဆူမဲာ်ညါအဂီၢ်မ့ၢ်ဂ့ၤ တၢ်တိာ်မုၢ်လၢ်လၢ နီၢ်တဂၤဘၣ်တဂၤအဂီၢ်မ့ၢ်ဂ့ၤ စးထီၣ်ဘိကဆိၣ်ဂ့ၤဆိၣ်ဝါက့ၤအီၤ ကလူလီၤရၤလီၤမၤလၢမၤပှဲၤန့ၢ်ဘၣ်က့ၤဒ်အဝဲသ့ၣ်တဖၣ်ကသ့န့ၣ် ပလိၣ်ဘၣ်ပာ်ယၤတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ နကဆိၣ်ဂ့ၤဆိၣ်ဝါဘၣ်က့ၤဒ်ပတၢ်အိၣ်ဖှိၣ်အပူၤ မိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. စးထီၣ်ဘိဆိၣ်ဂ့ၤဆိၣ်ဝါက့ၤအီၤ တနီၤန့ၣ်ဒီးလၢသရိာ်စီဆှံအပူၤကတုၤ တနီၤန့ၣ်တတုၤကအိၣ်စ့ၢ်ကီးန့ၣ်လီၤ. စးထီၣ်ဘိဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်တဂၤဘၣ်တဂၤ လၢသူၣ်သးပှၢ်ဆၢကတီၢ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ပှဲၤ ဒ်န့ၣ်အသိး ဖိလံၤလၢအံးထွဲကွၢ်ထွဲစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ပှဲၤ တၢ်သူၣ်မံသးမုာ်အလၢပှဲၤကသ့န့ၣ် ပလိၣ်ဘၣ်ပာ်ယၤတၢ်မၤစၢၤန့ၣ်လီၤ. ဒ်န့ၣ်အသိးန့ၣ်လီၤ နကဆိၣ်ဂ့ၤဆိၣ်ဝါဘၣ်က့ၤဒ်တၢ်အိၣ်ဖှိၣ်အပူၤ အိၣ်စ့ၢ်ကီးဒီးတၢ်တိာ်တၢ်ရဲၣ်တၢ်ကျဲၤတမံၤဘၣ်တမံၤ ကစၢ်သးဘိယွၤမ့ၢ်တုၤလၢအဆၢကတီၢ်ဘၣ်ဒီး စးထီၣ်ဘိကမၤလၢမၤပှဲၤန့ၢ်ဘၣ်က့ၤအီၤတမံၤဘၣ်တမံၤကသ့အဂီၢ်န့ၣ် ပလိၣ်ဘၣ်ပာ်ယၤတၢ်မၤစၢၤန့ၣ်လီၤ. နကဆိၣ်ဂ့ၤဆိၣ်ဝါဘၣ်က့ၤဒ် တၢ်အိၣ်ဖှိၣ်အပူၤအတၢ်လိၣ်အတၢ်မိၣ်န့ၢ်သးလီတမံၤဘၣ်တမံၤ ကစၢ်သးဘိကမၤလၢမၤပှဲၤန့ၢ်ဘၣ်က့ၤကသ့န့ၣ် ပလိၣ်ဘၣ်ပာ်ယၤတၢ်မၤစၢၤန့ၣ်လီၤ. ဒ်န့ၣ်အသိး တနံၤညါဒ်မုၢ်နံၤမုၢ်နံၤစီဆှံ ဒ်န့ၣ်အသိး ကစၢ်ကလုၢ်ကထါလၢဘၣ်တၢ်ရၤလီၤလၢတၢ်လီၢ်ကိးပူၤဒဲး ကဲထီၣ်က့ၤ တၢ်ချံလၢလီၤဘၣ်လၢခိၣ်ညါဖံးခိၣ် ကဲထီၣ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤကသ့န့ၣ် ပလိၣ်ဘၣ်ပာ်ယၤတၢ်မၤစၢၤန့ၣ်လီၤ. ဒ်န့ၣ်အသိး မုၢ်တဟါညါအံၤ ဒ်မ့ၢ်သူၣ်ဘီၣ်သးစၢ် စံးအံးတၢ်ဘူၣ်တၢ်ဘါဆၢကတီၢ်အသိး ပဃ့ထီၣ်တၢ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်မ့ၢ် သူၣ်ဘီၣ်သးစၢ်လၢအိၣ်ဒံးလၢတၢ်လီၢ်အါဒံအါတီၢ်အပူၤမ့ၢ်ဂ့ၤ, ပဝဲတဂၤဒီးတဂၤအတၢ်လိၣ်အတၢ်မိၣ်န့ၢ်သးလီသ့ၣ်တဖၣ်မ့ၢ်ဂ့ၤ, စးထီၣ်ဘိကမၤလၢမၤပှဲၤန့ၢ်က့ၤပှၤန့ၣ်တက့ၢ်. ဒ်န့ၣ်အသိးလီၤ မုၢ်ဟါဒီကတီၢ်ညါလၢပတၢ်ဟဲဘူၣ်ထီၣ်ဘါထီၣ်နၤအပူၤ ပအိၣ်စ့ၢ်ကီးဒီးပမိၢ်ပၢ်သ့ၣ်တဖၣ် စးထီၣ်ဘိဆိၣ်ဂ့ၤဆိၣ်ဝါက့ၤအီၤတနီၤန့ၣ်လၢဆၢကျိၤနုာ်တီၢ်အပူၤန့ၣ်လီၤ. စးထီၣ်ဘိကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကသ့န့ၣ် ပလိၣ်ဘၣ်ပာ်ယၤတၢ်မၤစၢၤ. ဒ်န့ၣ်အသိးပအိၣ်စ့ၢ်ကီးဒီးဖိသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. စးထီၣ်ဘိဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်တဂၤဘၣ်တဂၤကသ့န့ၣ် မၤစၢၤက့ၤန့ၣ်တက့ၢ်. ကစၢ်သးဘိဆိၣ်ဂ့ၤဆိၣ်ဝါဘၣ်က့ၤဒ်ဖိဒံဖိသၣ်သ့ၣ်တဖၣ်လၢပသိးပကျါအိၣ်စ့ၢ်ကီးန့ၣ်လီၤ. စးထီၣ်ဘိဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် စးထီၣ်ဘိဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ် ဘူၣ်ထီၣ်ဘါထီၣ်နၤတဘျီညါအပူၤကသ့န့ၣ် ပလိၣ်ဘၣ်ပတၢ်မၤစၢၤန့ၣ်လီၤ. လၢပတၢ်ဟဲဘူၣ်ထီၣ်ဘါထီၣ်နၤတဘျီညါအံၤအပူၤ ပှၤဒံးအါဂၤန့ၣ်လီၤ. တၢ်လၢအလိၣ်ဒီးပဝဲသ့ၣ်တဖၣ်, တၢ်လၢအလိၣ်ဒီးပဝဲလၢပတၢ်အိၣ်မူအပူၤ တမံၤဘၣ်တမံၤမ့ၢ်ဂ့ၤ, တၢ်ဆူးတၢ်ဆါလၢမၤတံာ်တာ်ပှၤတမံၤဘၣ်တမံၤမ့ၢ်ဂ့ၤ, ကစၢ်သးဘိယွၤမ့ၢ်ထံၣ်ဒီး နီၣ်ထီၣ်ကွံာ်အီထီၣ်ကွံာ် မၤလၢမၤပှဲၤန့ၢ်ဒံးပတၢ်လိၣ်ပတၢ်တိာ်ပတၢ်မုၢ်လၢ်သ့ၣ်တဖၣ် ဒ်တၢ်ဘၣ်ပာ်သးကသ့န့ၣ် ပလိၣ်ဘၣ်ပတၢ်မၤစၢၤန့ၣ်လီၤ. ပဃ့ထီၣ်လၢမုၢ်ဟါဒီးကတီၢ်ညါအံၤ တၢ်ဂ့ၢ်လၢ တၢ်လၢပဃ့ဒီးအိၣ်လီၤတဲာ်သ့ၣ်တဖၣ်မ့ၢ် တၢ်လၢပတဃ့ဒီးအိၣ်လီၤတဲာ်သ့ၣ်တဖၣ်မ့ၢ် ကစၢ်သးဘိယွၤ ကမၤလၢမၤပှဲၤန့ၢ်ဒံးပတၢ်အိၣ်ဖှိၣ်တၢ်လိၣ်ပဝဲတဂၤဘၣ်တဂၤတၢ်လိၣ်, ဒီးသးကညီၤတလိၣ်ဒိကနၣ်ဘၣ်ဒံးပတၢ်ဃ့ကညးနၤအံၤ ခီဖျိတၢ်လၢနဖိခွါသးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤနၤလီၤ ပၢ်စီဆှံယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်ဆိၣ်ဂ့ၤဆိၣ်ဝါအတၢ်လၢတၢ်ပှဲၤလၢပနၢ်ဟူဘၣ်လၢတဟါညါအံၤ, လၢပကကပီၤထီၣ် လၢတၢ်ဘၣ်ကစၢ်ယွၤအသး လၢတၢ်ကိးကပၤဒီးအဲၣ်ဒိးတၢ်လၢယွၤအလၤကပီၤအဂီၢ်အံၤ, ကမူဒီးမၤတၢ်လၢသူၣ်စၢ်သးဘီၣ်သ့ၣ်တဖၣ်အပူၤ, ဒီးတဟါညါအံၤ ကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိပူၤကိးဒ်နီၢ်ဂၤဒဲး, လၢ line ဖီခိၣ်လၢ Zoom meeting, Facebook live stream, YouTube, ယွၤတၢ်ဆိၣ်ဂ့ၤကလီၤဘၣ် ဒူၣ်ဖိထၢဖိ ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတီခိၣ်ရိၣ်မဲ ဒီးဟံးန့ၢ်တၢ်လီၤကျဲလီၤ. ယွၤတၢ်ဆိၣ်ဂ့ၤကလီၤဘၣ်လၢပဒ့မ့ၢ်လွံၢ်အူ, လၢတနံၤအံၤချံးနံၤအိၣ်ဖျဲၣ်ဆၢက့ၤ ဃုာ်ဒီးယွၤတၢ်မၤဘျါက့ၤကလီၤဘၣ်လၢပတံၤဒံကိး, လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဖးနးအလိၤဒီးကစၢ်ကမၤဘျါက့ၤဒီး ပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲးအလိၤ, အိၣ်ထွဲထီၣ်ခံလၢပၢ်သ့ၣ်တဖၣ်တၢ်မၤလိ တၢ်အိၣ်မူလၢပၢၤဒံးထံကလ့ၤဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး, တမုၢ်စ့ၢ်အကီလၢနၣ်ရံၣ် ဟံၣ်ဖိဃီဖိတၢ်ရ့လိာ်မုာ်လိာ်သးဘၣ်စးအံၤလီၤ.